ကဲ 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 နီၢ်ဂီၢ်နံၤနၤဟါလၢအဂ့ၤ, ဒီပုၢ်ဒီဝဲၢ်သမုသကိးကိးဒံနီၢ်ဂၤဒဲးနီၤ, ခဲအံၤပဟဲဒီးပတိကဒီးလိာ်သးဒီးကညီ library လၢအသီတဘျီကဒီးလံနီၤ, လၢပတၢ်ဟဲတိၢ်လိာ်သးတဘျီညါအံၤန့ၣ် ကညီ library ကဟဲတဲယုာ်န့ၢ်သုတၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကညီ library ကတဲန့ၢ်သုလၢ နံၤဒီးနၣ်ရံၣ်ဒီးဆၢကတီၢ်ခဲအံၤန့ၣ်နီၤ, မ့ၢ်ဝဲဒၣ်ဒ်သိးပှၤတဂၤဒီးတဂၤ အတၢ်အိၣ်မူအတၢ်လဲၤခီဖျိဒ်အဝဲသ့ၣ်နီၤလီၤခီလီၤဝဲဒီး ပနၢ်ဟူဘၣ်ဒီးပဖးဘၣ်မ့ၢ်ဂ့ၤ, ဒီး ပထံၣ်ဘၣ်လၢနီၢ်ကစၢ်မဲာ်သ့ၣ်မ့ၢ်ဂ့ၤန့ၣ် အိၣ်ဝဲစ့ၢ်ကီးလီၤ. ဒီးတၢ်တဲလၢ အဝဲကညီ library တဲန့ၢ်သုသ့ၣ်တဖၣ်အံၤ ဒ်ညီနုၢ်တဲသုလီၤ. တမ့ၢ်တၢ်တဲလၢပကၤကီ ပဆိကမိၣ်ဒီး ပတဲကြီဒီးတဲနါစိၤဘၣ်နီၤ, မ့ၢ်ဝဲဒၣ်တၢ်တဲလၢအကဲထီၣ်ဒီးပှၤကညီတဂၤတဂၤ အဝဲ အတၢ်အိၣ်မူန့ၣ်လီၤ. ကဲဒ်ယတဲတ့ၢ်ညီနုၢ်အသိးလီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ပဘၣ်လဲၤသကိးဝဲဒၣ်ပှၤဟီၣ်ခိၣ်ဖိလီၤ. ဒီးခီဖျိလၢပအိၣ်ဘၣ်ဟီၣ်ခိၣ်တဖျၢၣ်ဃီအဖီခိၣ်အဃိဒီး အဝဲပကဘၣ်ထံၣ်လိာ်သးလီၤ. တဘျီခီဒီးပဘၣ်လီၤဖးလိာ်သးအိၣ်, ဒီးတဘျီဘျီဒီးပကထံၣ်လိာ်က့ၤပသးအိၣ်, တဘျီဒီးပလီၤဖးလိာ်ပသး ဒီးပထံၣ်ဘၣ်က့ၤ ပှၤလၢအသီတဂၤကဒီးန့ၣ်သ့ အိၣ်ဝဲစ့ၢ်ကီးန့ၣ်လီၤ. အခိၣ်ဃိန့ၣ်ဒီး လၢတၢ်ရ့ဒီးဆၢကတီၢ်ခဲအံၤန့ၣ် တၢ်လၢအဝဲ ကညီ library ကတဲန့ၢ်သုလၢဟါဒီးနၤနၣ်ရံၣ်ဆၢကတီၢ်အံၤန့ၣ် ယပာ်လီၤဝဲဒၣ်အခိၣ်တီန့ၣ်ဒ်အမ့ၢ်ဝဲဒၣ် ဖါတံၢ်ဖးကၠီလီ အဝဲအတၢ်လဲၤခီဖျိန့ၣ်လီၤ. ဖါတံၢ်ဖးကၠီလီအတၢ်လဲၤခီဖျိ တၢ်လၢဖါတံၢ်ဖးကၠီလီတဂၤအံၤန့ၣ် အတၢ်လဲၤခီဖျိ မ့ၢ်အမၤစ့ၢ်အသးဒ်လဲၣ်န့ၣ် ပကလဲၤဟဲဒီးဒိကနၣ်သကိးစါကွၢ်တထံၣ်နီၤ. ဒ်န့ၣ်အသိးလီၤ ဒီပုၢ်ဝဲၢ်, ဒီးလၢအဝဲအပူၤကွံာ် အဝဲ ခံနံၣ်သၢနံၣ်ခါန့ၣ် ယအဲၣ်ဒိးတဲလၢ ခံနံၣ်သၢနံၣ်န့ၣ် ဘၣ်တဲဒုးကပူၤကွံာ်လၢနွံနံၣ်ဃိးနံၣ်အနံၣ်တဆံအခါလံနီၤ. တၢ်တဲတယုၢ်ယသ့ၣ်နီၣ်ထီၣ်ဘၣ်က့ၤနီၤ. ဒီးအဝဲဒုး တယံာ်တမီၢ်ဟီန့ၣ်လီၤဒီး ယက့ၤတဲသကိးဘၣ်က့ၤတၢ်ဒီး တံၤတဂၤန့ၣ်တဘျီဒံးနီၤ. တံၤတဂၤန့ၣ်တဘျီဒံး ယက့ၤတဲသကိးဘၣ်န့ၣ် အဝဲ ယတဲတၢ်ဟီဒီး ယနီၣ်ဘၣ်က့ၤလၢအဝဲတဲဘၣ်ယၤတၢ်တယုၢ်နီၤ. တၢ်အိၣ်မူလၢအဝဲ ဖုန့ၣ် တၢ်လၢဖးကၠီလီန့ၣ် မ့ၢ်ဝဲဒၣ် ဖါတံၢ်လၢယထံၣ်လိာ်သးဒီးအီၤ အဝဲ ပှၤကိးဝဲတံၤပြံကဒံန့ၣ် တံၤပြံကဒံ အဝဲအဖုန့ၣ်နီၤ တံၤပြံကဒံ တၢ်လၢတံၤပြံကဒံန့ၣ် အဝဲ လၢအပူၤကွံာ်န့ၣ် မ့ၢ်ဝဲဒၣ်ပှၤဃုအီၣ်ဃးအီၣ်တၢ် ဒီးမ့ၢ်ဝဲဒၣ်ပှၤကစၢၢ်ခိၣ်ဖိတဂၤစ့ၢ်ကီးလီၤနီၤ. ဒီး တၢ်လၢတံၤပြံကဒံန့ၣ် အဝဲထံၣ်လိာ်သးဒီးယၤန့ၣ် အဝဲတဲပၠးဝဲဒၣ်အဖုအဂ့ၢ်အကျိၤန့ၣ် လၢအပူၤကွံာ်န့ၣ် တဲဝဲဒၣ်ဖိဒိၣ် သုဝဲဒၣ်အံၤ သုဟဲအိၣ်ဘၣ်တၢ်ဆၢကတီၢ်ဒီးကၠိန့ၣ် သုတၢ်ဘူၣ်ဖးဂ့ၤညါတဲဝဲဒၣ်. ဒီးသုဟဲအိၣ်ဘၣ်ကၠိဒီးဆၢကတီၢ်ခဲအံၤန့ၣ် သုတၢ်ဝံတၢ်ယီၤဖးဂ့ၤညါတဲဝဲဒၣ်. ဒီး နသုကဘၣ်မၤဝဲဒၣ်ကိၢ်ကိၢ်ဂီၤဂီၤကဲသိးပှၤ ကဘၣ်မၤလၢတၢ်ပျံၤတၢ်ဖုးအပူၤ ကဘၣ်အီၣ်ဒီးကနၣ်တအိၣ်ဘၣ်နီၤ, အီၣ်ကနၣ်ဒီးကွၢ်ကၠိသ့ၣ်တဖၣ်န့ၣ်တအိၣ်ဘၣ်နီၤ. ဒီးသုကဘၣ်ဝံ သုကဘၣ်ဆှု သုကဘၣ်ကျီဘၣ်ဖဲးဘၣ်ဖျးဒုးတအိၣ်ဘၣ်နီၤ. အခိၣ်ဃိန့ၣ်ဒီး မ့မ့ၢ်လၢတံကၠိဒုးပှၤတညီဘၣ် တဲဝဲဖိဒိၣ်. ဒီးလၢနဖုသ့ၣ်ကၠိန့ၣ် တဲဝဲဒၣ် တၢ်လၢနဖုန့ၣ် မ့ၢ်ဝဲဒၣ်မိၤဆိတဂၤယ့ၤလီၤ. တၢ်ဘၣ်မနုၤလဲၣ် လူခံလူပျၢၤန့ၣ် တဲဝဲဒၣ် လၢပဒူပတဝီသ့ၣ်မတၤန့ၣ် အဝဲသ့ၣ်ဒိၣ်ဝၣ်ထီကစၢၢ်ကလိသ့ၣ်တဖၣ်န့ၣ် တၢ်ဖိတၢ်လံၤတၢ်ဖိတၢ်ဃၢ်အါမး တဲဝဲဒၣ်. လီၤလီၤဆီဆီန့ၣ် တဲဝဲဒၣ်ကဲသိးတၢ်အုးတၢ်သီၣ်သ့ၣ်တဖၣ်မ့ၢ်ဂ့ၤန့ၣ် ဖဲန့ၣ်ခါဒုးပှၤတအီၣ်ဒံးဘၣ်နီၤ. တၢ်ဟဲသ့ၣ်ညါအီၣ်ဘၣ်အဝဲ ပှၤတဲဝဲတၢ်သီၣ်အ့ၣ်ခါန့ၣ် ဖဲလၢ အဝဲဟဲလၢထံသၢဘ့ၣ်ကီၢ်သၢဘ့ၣ်လီၤ တဲဝဲဒၣ်. လၢခံလၢပျၢၤန့ၣ် တၢ်အုးတၢ်သီၣ်ပမ့ၢ်ထံၣ်ပအီၣ်ဘူၣ်ဝဲလၢ တၢ်ပကွၢ်ဒီး အစုအခီၣ်မ့ၢ်ဒၣ်ဂၤမးပှၤကညီန့ၣ် တဲဝဲဒၣ် နကွၢ်လၢအစုညါသးသ့ၣ်မတၤ ဘၣ်ဆၣ်သနာ်က့ဒီးပှၤတနီၤနီၤန့ၣ် အီၣ်ဝဲအိၣ်ယံၤ တဲဝဲဒၣ်. ဘၣ်ဆၣ်သနာ်က့မ့မ့ၢ်ပဝဲဒုး ပတအီၣ်ဘၣ်နီၤ ပကွၢ်ဒီးတၢ်လီၤဂာ်ပှၤခူပှၤကညီဒ်သိးနၤယၤပဝဲ လိၤလိၤဘၣ်လိၤလိၤဃီဒီး နကကွၢ်ဒီးပှၤ နကွၢ်ဒီးနအီၣ်တလီၤအီၣ်က့ၢ်ဘၣ် တဲဝဲဒၣ်. အဃိန့ၣ်ဒီး မ့မ့ၢ်လၢသးဖုဒုးမ့ၢ် အဝဲကဲမီၤဆိဖးဒိၣ်တဂၤအံၤ, အဝဲကဲဝဲမီၤဆိဖးဒိၣ်တဂၤအံၤန့ၣ် အဝဲလဲၤဃုအီၣ်ဃးအီၣ်တၢ်န့ၣ် အဝဲလီၤမၢ်ဒၣ်ဝဲဒၣ်. တၢ်လၢပှၤလီၤမၢ်ဖးထီလီၤမၢ်အိၣ်ယါလၢ အဝဲလွံၢ်လါယဲၢ်လါတက့ၢ်န့ၣ် မ့ၢ်နကနၣ်ယၤတဲဝဲဖိဒိၣ်တၢ်သးန့ၣ် ပှၤလီၤမၢ်ဖးဒိၣ်ဖးထီဖးယီၤယါန့ၣ် ပှၤဆိကမိၣ်လၢအသံလံနီၤ, ပှၤမၤဘူၣ်မၤတီၢ်ထီၣ်ဝဲက့ၤဝဲတမျိုးန့ၣ် မ့ၢ်န အဝဲ နနၢ်ဟူဘီတဘျီဘျီယၤတဲဝဲဒၣ်. ယတဲတံၤယမိၢ်သ့ၣ်တဖၣ်တဲပျဲယၤလၢညါဒုးအအိၣ်ဝဲတဲဝဲဒၣ်တၢ်န့ၣ် မ့ၢ် တၢ်မ့မ့ၢ်လၢယၤဟီဒုး ယတလီၤမၢ်ဘူးနီတဘျီဘျီဘၣ် ယတဲအီၤ, ယတထံၣ်ဘူးလၢယမဲာ်ယဲဘၣ်. ဘၣ်ဆၣ်သနာ်က့ဟီဒီးပှၤတဲပျဲအဝဲဒုး ကမ့ၢ်လီၤကဒုး ယတဲတံၤကအိၣ်ယၤသု, နသုနာ်က့သုတဲပျဲဒီးယတဲအီၤ, သုနာ်က့သုတဲဘၣ်, ဒီးသုထံၣ်ဘၣ်သုမဲာ်, ဒီး ပဝဲဒၣ်ဒုးပတထံၣ်လၢပမဲာ်ဘၣ် ယတဲအီၤလၢ ယကတဲလၢအဝဲ အိၣ်ဒီး ယတဲတသ့ယဲၢ်ဘၣ် ယတဲအီၤ တအိၣ်ဘၣ် ယတဲတသ့ယဲၢ်ဘၣ်. အခိၣ်ဃိန့ၣ် ဒီးယကဘၣ်အၢၣ်လီၤယၤ ယတဲတဘၣ် ဘၣ်ဆၣ်သနာ်က့ဒုး နထံၣ်လၢမဲာ်ဒုး အဝဲ ယကဘၣ်နာ်နၤလီၤမး နတဲယၤန့ၣ်မးနီၤ. အခိၣ်ဃိဒီး ခီဖျိလၢနတဲခိၣ်ဃိဒီး ယကဘၣ်နာ်နၤလီၤ ယတဲအီၤ. ဒီးအခိၣ်ဃိန့ၣ်မး ကကန့ၣ်မး ယတဲအီၤတံၤ တဲဝဲဒၣ်တၢ်လၢသးဖုန့ၣ် တဲဝဲဒၣ် လၢညါခါဒီး ပဒူပသကိးန့ၣ် တၢ်မုာ်မး တဲဝဲဒၣ်, ဟံၣ်ခိၣ်ဒီးအိၣ်စါက့ၤ အဝဲ သ့ၣ်ဒိၣ်ဝၣ်ထီ မ့ၢ်ဝံၤဘျီဒီး အဝဲတၢ်ဖိတၢ်လံၤသ့ၣ်အါ, နမၤအီၣ်ဘုမၤအီၣ်ဟုသ့ၣ်စ့ၢ်ကီးန့ၣ် နမၤအီၣ်ဘုဂ့ၤဂ့ၤမး တဲဝဲဒၣ် ဘုဂ့ၤဟုဂ့ၤဂ့ၤမး တဲဝဲဒၣ် မၤအီၣ်ဘုမၤအီၣ်ပအံၤ မၤအီၣ်ဘုခ့သ့ၣ်မ့ၢ်ဂ့ၤ သူၣ်အီၣ်ဖျးအီၣ်တၢ်သ့ၣ်မ့ၢ်ဂ့ၤ အီၣ်ဘၣ်ဂ့ၤမးဖဲန့ၣ်ခါန့ၣ် တဲဝဲဒၣ် ကၠိဖဲန့ၣ်ခါန့ၣ် တဲဝဲတၢ်တဘံဘူတစဲးသၢယကါအံၤဒံးဘၣ် ဖိဒိၣ်တဲ, မ့မ့ၢ်ကွၢ်လၢခါန့ၣ်အံၤဒုး ပှၤမၤတဘၣ်ဘၣ်နၤ တဲဝဲဖိဒိၣ်, တၢ်မ့ၢ်လိၣ်က့ၢ်သးကလၢတယၤတဘၣ်ယဲဘၣ် ယတဲအီၤတံၤယတယၤဘၣ်က့ၢ်ဘၣ် ယတဲအီၤ, တၢ်တခါအံၤ မ့ၢ်အလဲၤလိၣ်က့ၢ်သးကလဲၤတဲဘၣ်ဘၣ်, မ့မ့ၢ်လၢသးဖုဖးကၠီလီ အကၠိန့ၣ်ဒုး တဲဝဲသးဖုန့ၣ် အိၣ်ဖဲဒူပူၤသဝီပူၤန့ၣ် ပှၤပာ်ကဲလၢမီၤဆိဖးဒိၣ်က့ၤ ဒီးတကးဒံးဘၣ်ဃီန့ၣ် မ့ၢ်အီၣ်ဘၣ်အီဘၣ်တၢ်န့ၣ် အဝဲ နီၢ်ပှၤလၢအဟံၣ်ခိၣ်ဟံၣ်ဃၢၤ အကဆါအီၣ်တၢ်န့ၣ် တအိၣ်ကရီဘၣ်သးဖုန့ၣ်, မ့ၢ်လဲၤတဘျီဘျီန့ၣ် ဟဲက့ၤန့ၣ် တဝံတဲဝဲဒၣ်, ဒီးနီၢ်ဒိၣ်နီၢ်ထီက့ၤနၤ ပှၤဖဲန့ၣ်ခါန့ၣ်တဲဝဲဒၣ်, နီၢ်ဒိၣ်နီၢ်ထီက့ၤ အဝဲသ့ၣ်ဝံဝဲဒၣ် ဃးတဖျၢၣ်တဖျၢၣ်န့ၣ် ပှၢ်မ့မ့ၢ်ခဲဘၣ် တဝံပှၢ်သ့ၣ်ညါတဲဝဲဒၣ်, အဝဲထၢသ့ၣ်လၣ်ဆၢကတီၢ်န့ၣ် ဝံဝဲဒၣ်သ့ၣ်လၣ်ဃးန့ၣ်ပှၤ မ့မ့ၢ်ကလီကလးခဲအံၤ ပှၢ်နကဝံထီၣ်ဒုး ကဆၢထၢၣ်ထီၣ်ဖးကီညါတဲဝဲဒၣ်, မ့ၢ်ဝံဘျီဒီး အဝဲ ဝံဒီးနီၢ်ကွံအ့ၣ်န့ၣ် တဘျီခီန့ၣ်သၢမၢတဲနီၤ, ပှၢ်နီၢ်ကွံအ့ၣ်သၢမၢလွံၢ်မၢတဲ သးဖုန့ၣ် ဝံန့ၢ်တုၤလၢလွံၢ်မၢညါတဲဝဲနီၢ်ကွံအ့ၣ်န့ၣ်, ဝံနီၢ်ကွံအ့ၣ်တုၤလၢလွံၢ်မၢညါမးတဲဝဲဒၣ်, ဒီးမ့ၢ်အီၣ်ဒၣ်ဃီန့ၣ် တဲဝဲဒၣ်ပှၢ်အီၣ်တဘျီဘျီန့ၣ်ဒုး လီၤလၢပှၤအီၣ်ဝဲဒၣ် ခံဂၤညါတဲဝဲဒၣ် သးဖုန့ၣ် သးဖုန့ၣ် အီၣ်ဒၣ်တဂၤန့ၣ် လီၤလၢဝဲဒၣ်ပှၤအီၣ်ဝဲ ခံဂၤညါမးတဲဝဲဒၣ်, ဒီးမ့မ့ၢ်လၢမံဒီးဃီဒုးတဲဝဲဒၣ်ပှၤ နတဘၣ်မၤစိာ်အီၤဘၣ် အဝဲမ့ၢ်မံန့ၣ် အသးတဂ့ၤဘၣ် တၢ်သးပှၢ်တဂၤန့ၣ်တဲဝဲဒၣ် ဖဲအဝဲမံအဆၢကတီၢ်န့ၣ် နတဘၣ်လဲၤမၤဘံၣ်မၤဘိးအီၤဘၣ်, နကဘၣ်ဒုးမံအီၤဘျဲဘျဲလီၤ, အဝဲသးဖံဒုးမံအီၤဘျဲဘျဲလီၤ. ဒီးမ့မ့ၢ်လၢ အဝဲတၢ်မၤအီၣ်သ့ၣ်မၤအီၣ်ဃုာ်မၤအီၣ်ဘုမၤအီၣ်ဟုအီၤဒုး အကိးဝဲဒံၣ်ဖိဖိလံၤလဲၤလဲၤလီၤတဲဝဲဒၣ်. အဝဲန့ၣ်တမၤအီၣ်ကြီဘၣ်, အါတက့ၢ်လၢ အလဲၤဃုအီၣ်ဃးအီၣ် လဲၤခးအီၣ်တၢ် ဒီးဟဲက့ၤဘျီ နီၤလီၤအီၣ်ပှၤညီ တုၤလၢပှၤတၢ်သူးတၢ်သၣ်သ့ၣ်မ့ၢ်ဂ့ၤ ပှၤဘုပှၤဟုသ့ၣ်မ့ၢ်ဂ့ၤ, အဝဲကူးဘုကူးဟုပှၤဂာ်ဖှိၣ်က့ၤအဆၢကတီၢ်ဒီး ပှၤဟ့ၣ်ဒုးအီၣ်ဘုဟ့ၣ်ဒုးအီၣ်ဟုက့ၤတဲဝဲဒၣ်. ဝဲမၤဝဲန့ၣ်ဒီး ဝဲအီၣ်ဘၣ်ဝဲက့ၤဒီး လုၢ်အီၣ်သးဖံယါန့ၣ်, ဒီးလုၢ်အီၣ်စ့ၢ်ကီး အဝဲ သး အဝဲ အဟံၣ်ဖိဃီဖိယါန့ၣ် သးမိၢ်သ့ၣ်ယါန့ၣ် တဲဝဲဒၣ် ဒီပုၢ်ဒီဝဲၢ်န့ၣ် သးဖုမၤယါန့ၣ် သးဖုန့ၣ်, ဒီးဘၣ်ဆၣ်သနာ်က့ဃီဒီး တဲဝဲဒၣ် အဝဲလဲၤဃုခးတၢ်န့ၣ် တနံၤဘၣ်တနံၤန့ၣ် အဝဲလဲၤယံာ်ထီၣ်ယံာ်ထီၣ်နီၤ, အဝဲလဲၤယံာ်ထီၣ်ယံာ်ထီၣ်ဘျီဒီး ပှၢ်အဝဲတနံၤန့ၣ် အဝဲလဲၤလဲၤအဝဲဟးန့ၣ်တဲ အဝဲလဲၤထံၣ်ဝဲလၢအပှၢ်ဖးဒိၣ်ဖးလဲၢ်တဘ့ၣ်ပှၢ်တဘ့ၣ်န့ၣ် လီၤဂာ်လၢပှၤတလဲၤယီၢ်လီၤဘၣ်နီတခီခီဒံးဘၣ်, ပှၤလဲၤတတုာ်ကြီဘၣ်ဘၣ်ဒီးပှၢ်တဘ့ၣ်န့ၣ်, ပှၤတၢ်န့ၣ်နဘၣ်လဲၤနီၤခံသီဒီးသၢသီကျဲန့ၣ် ပှၢ်တဘ့ၣ်န့ၣ်, တဲဝဲဒၣ်, ခီဒုးပှၤလၢညါခါန့ၣ် ဟးကဲလီၤ, ခံသီသၢသီတနွံဧါတဲဘၣ်ဘၣ်, တၢ်လၢဝါသနာမ့ၢ်န့ၣ် တဲဝဲဒၣ် ပှၢ်ယံၤ ယီၤဒီး တဲတဘၣ်ဘၣ်, လဲၤကဲလီၤ တဲဝဲဒၣ် မၤကဲလီၤ တဲဝဲဒၣ်. ဖဲန့ၣ် အဝဲလၢသ့ၣ်လဲၤဃုအီၣ်တၢ်တဘျီန့ၣ် အဝဲသ့ၣ်ဟးဟးဟးလဲၤန့ၣ် တကိးဒီးအိၣ်ခံဂၤသၢဂၤအံၤ တဲဝဲ. အဝဲသ့ၣ်လဲၤန့ၣ် ပာ်လီၤသးကလဲၤမံတ့ၢ်ဝဲဒ်န့ၣ်မး, ဝံထီၣ်ဘံၣ်ထီၣ်ဘိထီၣ် ဒဲးဘုဘ့ၣ်ဘုသးဒဲး အံသၣ်ဆိကမိၣ် ဒဲးထၢၣ်ဒဲးမီၤ ဒဲးကျိဒဲးဝၣ်သ့ၣ်ဘျီ အဝဲသ့ၣ်လဲၤလဲၤ အဝဲသ့ၣ်ဟးတၢ်တဘျီန့ၣ် အဝဲသ့ၣ် ဟဲက့ၤန့ၣ် န့ၢ်အီၣ်က့ၤဒီး တၤဟိတၤဃီၤ ကဲသိးတၢ်ဖိညီသ့ၣ်မ့ၢ်ဂ့ၤ ဟဲက့ၤန့ၣ် အဝဲသ့ၣ်ကိလီၤကါလီၤသၣ်ဃ့ပာ်ဝဲဖဲန့ၣ်ဝံၤလံ. ဒီးလၢအဝဲသ့ၣ်အီၣ်ဝဲဃီန့ၣ် အဝဲသ့ၣ်ဖီအီၣ်တ့ၤအီၣ်ဝဲဖဲန့ၣ် အီၣ်ဝဲဝံၤလံ. လၢဟးက့ၤကၠီၤကဒါဃီန့ၣ် ဟးက့ၤကၠီၤဝဲလၢအဃ့ယါန့ၣ်, ဟးက့ၤမၤဝဲသၣ်ဃ့ဃ့တဃ့ဃ့ယါန့ၣ်မး ဟးက့ၤကၠီၤဝဲန့ၣ် ဒီး အဝဲသ့ၣ်လဲၤတဘျီန့ၣ် အဝဲသ့ၣ်ဟးဟးလီၤ လၢထီၣ်ဝဲလၢကစၢၢ်ခိၣ်န့ၣ် တဲဝဲဒၣ် လၢလ့ခိၣ်န့ၣ်, ကွၢ်စၢၢ်လီၤဝဲဒၣ်ထံၣ်ဝဲဒၣ်ပှၢ်တဘ့ၣ်န့ၣ် အိၣ်ညါလါဟ့သ့ၣ်တကျးန့ၣ်, အိၣ်ညါ အဝဲတခိၣ်ခိၣ်န့ၣ် ဖးဒိၣ်ဖျါညါလါဟ့နီၤ, လီၤဂာ်လၢနကွၢ်စၢၢ်ဒီး အဝဲ တၢ်တဖျါနီတမံၤလၢၤဘၣ်နီၤ. ကွၢ်ဝဲဒၣ်မ့ၢ်ဝံၤဘျီဒီး လၢအဖီခိၣ်န့ၣ် ထိၣ်ယိာ်ယၤတဲဝဲဒၣ်, ကွၢ်ကၠိလီၤဃီဝဲဒၣ် တဲဝဲဒၣ် အဝဲကိးဝဲဒၣ်သကိးန့ၣ် ကိးဝဲဒၣ် ဝဲသိၣ်ဝဲသိၣ်ဝဲသိၣ်တဲဝဲဒၣ်, ဟဲကွၢ်ပၠးလံဒၣ်, ပှၤသိၣ်အန့ၣ် ဟဲလီၤဒီးကွၢ်လီၤဝဲဒ်အံၤ, နထံၣ်အသိၣ်တၢ်ပှၢ်တဘ့ၣ်န့ၣ်ဒုး တၢ်မိၣ်လဲၤယီၢ်လီၤဘၣ်သး တၢ်မိၣ်လဲၤတရံးဘၣ်သးလၢအခီၣ်ထံးထံနၤ, ပှၤအသိၣ်ဒီးအသကိးဒုးတဲအီၤလၢသိၣ်မၤလၢလီၢ်ခံဘျီမးတဲဝဲ, တၢ်တခါအံၤဒုး အဝဲလီၢ်ခံဘျီဒုး ပဘၣ်လဲၤယီၢ်လီၤကွၢ်သုနီၤ, ဒီး အဝဲ အသိၣ်တဲဖျါအီၤ ပတကိးထီၣ်ခးဖျါယါလီၤ, ပှၤတဲမတၤကွၢ်နီၣ်ဃာ်နီၤသိၣ်နီၤ, အဝဲဒုးလၢလီၢ်ခံတဘျီဒုး မ့ၢ်ဟဲဒုး ပကလဲၤလၢအတုၤလီၤတဲဝဲဒၣ်, ပမ့ၢ်က့ၤတဘျီညါဒုး က့ၤအိၣ်ဘှံးအိၣ်သါက့ၤမှံထီၣ်ပာ်ဂံၢ်ဘၣ်ဘၣ်ဒုး, မ့ၢ်ဟဲတဘျီဒုးယီၢ်လီၤဝဲဖဲပှၢ်တဘ့ၣ်န့ၣ်ပူၤဒုး ဘၣ်လၢပကလီၤမၢ်တဘျုးသီတဲဝဲဖဲန့ၣ်, ပူၤလီၤဒီးမ့ၢ်ဟဲက့ၤကဒါဒုး ကအိၣ်ဘှံးက့ၤတဘျုးသီက့ၤလီၤတဲဝဲန့ၣ်မး, ကွၢ်လီၤဒုးဆိကမိၣ်ဒုး မ့ၢ်လဲၤဒီးဟဲက့ၤဒုး အဝဲတဂၤဒုး လၢစံးကဲးဒုး ကဘၣ်ကဲထီၣ်တဲဝဲ, ပှၤတကိးကွၢ်လီၤဝဲဒုး တၢ်ဒီးအစုဒီးအခီၣ်ဒီးမတၤဒီးပှၤနာ်န့ၢ်အီၤဒုး, တၢ်လၢအဝဲကွၢ်ဝဲဝဲထံၣ်ဝဲဝဲပညိၣ်ဝဲန့ၣ်ဒုး တၢ်တကဲထီၣ်လိၣ်ထီၣ်ဘၣ်ဒုး တအိၣ်နီတဘျီက့ဘၣ်န့ၣ်ဒုး အတကိးသ့ၣ်နာ်န့ၢ်အီၤက့မး, ဖဲဖဲန့ၣ်ဘျီ အဝဲသ့ၣ် ဃုအီၣ်ဃးအီၣ်အိၣ်ခိးဝဲတၢ်မံၤလၤဖဲဖဲတၢ်လီၢ်တတီၤန့ၣ်ဘျီ, တၢ်တနၤန့ၣ် အဝဲသ့ၣ်လဲၤထီၣ်မံဝဲလၢသ့ၣ်ခံန့ၣ် လဲၤထီၣ်မံဝဲတ့အီၣ်န့ၣ် အလီၢ်ကၠၢ်ကၠၢ်နးနး, ဒီးဖဲအဝဲသ့ၣ်အီၣ်အီဝံၤန့ၣ် လဲၤထီၣ်ပိၢ်တကိးတဲသကိးက့ၤတၢ်လၢသ့ၣ်ခံန့ၣ် ဖဲမုၢ်တဘၣ်လီၤဒံးဘၣ်ဆၢကတီၢ်န့ၣ်, ထီၣ်အိၣ်ပာ်လၢသ့ၣ်ခံလံ, ထီၣ်အိၣ်ပာ်လၢသ့ၣ်ခံဘျီ အ့ၣ်ဆါဆံၣ်ဆါဘၣ် ဝံၤမူးမူးနီၢ်နီၢ်ဘျီန့ၣ်ဒုး အဝဲမုၢ်ဘၣ်လီၤလၢလဲၤထီၣ်အိၣ်လၢသ့ၣ်ခံန့ၣ် မုၢ်ဘၣ်လီၤလဲၤထီၣ်အိၣ်လၢသ့ၣ်ခံဘျီ, လီၤထီၣ်ဒီးယါလီၤတဘျုးတၢ်ယါသ့ၣ်မတၤမ့ၢ်ဝံၤဘျီဒီး မိၤထူမိၤခွးဖိသ့ၣ်မတၤထူထီၣ်ဝံၤလီၤ. အဝဲသးဖုန့ၣ်ဒုး တဲပာ်ဝဲ ဖုကၠီလီန့ၣ်မး, တဲပာ်ဝဲအသမူသကိးသ့ၣ်တဖၣ်န့ၣ်ဒုး မုၢ်မဲာ်ဟးလီၤတၢ်မဲာ်ယီၤလီၤဒုး တဘၣ်အီမိၤထူမိၤခွးလၢၤတဂ့ၤ ဘၣ်မနုၤလဲၣ်, တၢ်ဖိတၢ်ဃၢ်သ့ၣ်မ့ၢ်နၢဘၣ် စံၣ်တပျ့ၤဘၣ်မးနီၤ. ခိဃိန့ၣ်ဒီး အဝဲ တၢ်ဖိတၢ်ဃၢ်သ့ၣ် တၢ်ဖိတၢ်လံၤသ့ၣ်မ့ၢ်ဟဲက့ၤမ့ၢ်ထံၣ်ဝဲ မ့ၣ်အူကဲၤဂီၤဂီၤသ့ၣ်မ့ၢ်ဒီး အစံၣ်တပျ့ၤဘၣ်မး. အဃိန့ၣ်ဒီး ပကခိးတၢ်လီၤ. ဖဲန့ၣ်ဘၣ်ဖဲမုၢ်လီၤနုာ်ယဲၢ်ဘီ ယဲၢ်ဘီန့ၣ်ဒုး ပှၢ်ဖဲန့ၣ်ဒုး မုၢ်ခုၣ်လီၤယီၤ ယဲၢ်ဘီ ယဲၢ်ဘီ ယံာ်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 လီၤ ခံးလီၤခံးလီၤလီၤ. ကဘၣ်ဖဲ6နၣ်ရံၣ်ဘျဲၣ်ဘျဲၣ် 7နၣ်ရံၣ်ဒီး ဖဲန့ၣ်တၢ်ခံးလီၤလံ ဖဲနီၤ. ကၠိဖိန့ၣ် ထိၣ်ကံၣ်ကွဲးသ့ၣ်ဟးက့ၤကိးဖဲန့ၣ် ဒိကအိၣ်သ့ၣ်ကိးဖဲဖဲန့ၣ် ထိၣ်ဖိလံၣ်ဖိဟးက့ၤကိး ဟးက့ၤမံလၢအလီၢ်သုတၢ်န့ၣ် ကိးသီၣ်ကွံာ်ကွံာ်ကွၢ်ကွၢ် ကၠံၣ်ကၠံၣ်ကၠူၣ်ကၠူၣ်ကယၢ်ပာ်နီၤ. ကဒံကဒါဒီး အဝဲသ့ၣ်ကွၢ်လီၤဝဲဖဲဖဲတၢ်တိၤပူၤလိၣ်န့ၣ်ကွၢ်လီၤဝဲဘျီ ဟးကျဲပူၤလိၣ်န့ၣ် ထံၣ်ဝဲလၢတၢ်ဖိ တၢ်အဝဲ တြဲၢ်သဲး တၢ်ဖိတၢ်ဃၢ်သဲး ဟဲက့ၤပိာ်လီၤသးတဝီနီၤ ပှၤ ဟဲက့ၤလီၤ ဟဲက့ၤလူၤလီၤသးသီၣ်ကျိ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  ဟဲက့ၤခီၣ်လီၢ်သီၣ်ကယၢ်ပျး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 ကယၢ်ပာ်နီၤ သီၣ်ညါ ပှၤ ကွၢ်လီၤဝဲဒ်အံၤအံၤတဝီတစးလၢၤနီၤ တဝီတစးလၢၤဘျီဒီး ဟဲက့ၤဒုးအိၣ်ဒီးအဖျဲၣ်တနီၤ အကဘဲးတနီၤနီၤ ဒီးဖဲဖဲန့ၣ်ဘျီဒီး အဝဲသ့ၣ်ပညိၣ်လီၤဝဲဒၣ် တဂၤတဒုတဂၤတဒုန့ၣ်ဒုး ပညိၣ်လီၤဝဲလိၤလိၤန့ၣ်ဒုး တၢ်သီၣ်တၢ်အီၣ်တၢ်ဒီးတၢ် ထံဃီဒီး ရ့လိာ်သးပၢၢ်နီၤ, ပှၤတုၤလၢရ့လိာ်သးတထံၣ်ဃီန့ၣ် အဝဲ တဲဝဲပှၢ် တဂၤတဒုဒုဘၣ်ဂီၢ်လီၤအသုနီၤ, အဝဲစံၣ်လီၤကွၢ်လၢခဲမုၢ်ဂီၤလီၤနီၤ, ဒီးအဝဲသ့ၣ်ခးဝဲတနၤန့ၣ်န့ၣ် ဒီးဆိကမိၣ်ဝဲဒၣ်ဒီးခးဝဲဒီးတဂၤတဒုမုၢ်မုၢ်နီၢ်နီၢ်ဒီးနီၤ, ဒီးဖဲနီၤန့ၣ် အဝဲသ့ၣ်ဒီးတစံၣ်လီၤကွၢ်ဝဲတဘျီဃီဘၣ် တၢ်ဘၣ်လၢမုၢ်နၤခီန့ၣ် နခးတၢ်မ့ၢ် ကၠီၤမုၢ်ဒုနာ်က့န့ၣ် တကြၢးစံၣ်လီၤဘၣ်မးနီၤ, လၢမုၢ်ဝါထီၣ်မး အဝဲသ့ၣ်ကစံၣ်လီၤကွၢ်က့ၤယဲန့ၣ်, ဒီးကွၢ်နီၣ်ဃာ်ဝဲလီၢ်ဃဲ ဖဲန့ၣ်လီၤဒီးန့ၢ်ဂၤဒုဂၤဒုလီၤဒီး သးမံလံဖဲန့ၣ်, အဝဲသ့ၣ်သူၣ်မံသးမံလံဘျီ, အဝဲ တီၤလီၤခိၣ် ပီးလီၤကျိလီၤ, အဝဲ ညိၣ်လီၤပျိၢ်လီၤဒီးမံ, မံဒီးမုၢ်ဝါ, မံတုၤလၢမုၢ်ဝါလီၤ နီၢ်သးထံၣ်ကွၢ်က့ၤထံၣ်, တၢ်မနၤဒီးသၢဒုဒီးထံၣ်က့ၤခံဒုလၢ်န့ၣ်, ထံၣ်က့ၤခံဒုလီၤဒီးတယာ်ဘၣ်ဘၣ်လဲၣ်နီၤ, ထံၣ်က့ၤခံဒုလီၤဒီး, ဒီးလူၤကွၢ်ဝဲလူၤကွၢ်ဝဲဒီးထံၣ်ဘၣ်နီၤ, ဘၣ်ဆၣ်သနာ်က့လူၤကွၢ်လူၤကွၢ်လီၤဒီး, အဝဲထံၣ်ဝဲကဲသိးအဝဲ တၢ်တွံၢ်တရူးတၢ်အကျိၤဒီးအသွံၣ်န့ၣ်, အဝဲကဲဘူးသ့လၢန့ၣ် ကဲးလၢကဲးလၢန့ၣ် ကဲးလၢကဲးလၢန့ၣ် ကဲးလၢကဲးနီၤ အဝဲကွၢ်, အဝဲသ့ၣ်လဲၤလူၤလူၤကွၢ်ယံာ်လီၤလူၤတဘူၣ်လၢၤဘၣ်, တၢ်န့ၣ် လဲၤကွၢ်လဲၤကွၢ်လီၤတၢ်န့ၣ် အခိၣ်လိၤက့ၤ က့ၤစံၣ်လီၤလၢပှၤဖးဒိၣ်ဖးယီၤတဘ့ၣ်, အခိၣ်လိၤဝဲလူၢ်န့ၣ်ပာ်ဃီဒီး, ယဟ့ၣ်တဲဝဲသိၣ်, တၢ်ဒုးကမ့ၢ်တၢ်ကဲဧါနၤတဲဝဲဒၣ် အဝဲ ပှၢ်လၢပထံၣ်ကၠိတဘ့ၣ်ဒီး အဝဲတၢ်ဖိ အဝဲတၢ်ဖိတၢ်လံၤဒီး ပခးဝံၤလံဒီးတဲဝဲဒၣ်, တၢ်ဖိညီဒီး ပခးဝံၤလံဒီး တြဲၤသ့ၣ်မတၤပခး အဝဲတၢ်ဟိတၢ်ဃီၤန့ၣ် ပခးဝံၤလံဒီးတဲဝဲဒၣ်, ဆိကမိၣ်သးဒီး ကစံၣ်လီၤကွၢ်လၢမုၢ်ဝါထီၣ်ဒီး မုၢ်ဝါထီၣ်ဒီးတထံၣ်လီၤတဲဝဲ ယတၢ်တဒု, အဝဲလီၤဂာ်ကဲသိးတၢ်က့ၤတွံၢ်တရူးတၢ်ဒီး တၢ်အံၤမ့ၢ် တၢ်ဒုးခီလီၢ်လဲၣ်ပတသ့ၣ်ညါက့ဘၣ် တဖျါတဝၢ်က့ဘၣ်နီၤ, ဖျါဒုးဖျါလၢအကျိၤက့ၤကွံာ် တွံၢ်တၢ် အလီၢ်လီၤနၤ တၢ်တယာ်ဘၣ်ဘၣ်န့ၣ်နၤ တဲဝဲဒၣ်, ပှၤအသိၣ်တဲအီၤတလိၣ်ဘၣ် ခံဒုဘၣ်လံမ့ၢ်န့ၣ်, ခံဒုအဝဲသ့ၣ်ကိးလီၤကါလီၤနီၤက့ၤလိာ်သးလီၤ ပခဲလီၢ်ခံတဘျီတဲဝဲဒၣ်, မ့ၢ်ကဃးဃ့ဧါတဲဝဲဒၣ်, ပက အဝဲ ဟဲလီၢ်ခံတဘျီတဲဝဲ, ပကက့ၤဆိဘၣ်စၢၤ ပကက့ၤကတဲာ်ကတီၤမၤဂ့ၤထီၣ်ဘၣ်စၢၤ ပတၢ်စုကဝဲၤ ပတၢ်ဖိတၢ်လံၤအီၤတဲဝဲဒၣ်, ဒီးမ့မ့ၢ်ယါန့ၣ်နီၤ အဝဲသ့ၣ်ကိးလီၤကါလီၤတၢ် ပမ့ၢ်တဲတၢ်ဟိတၢ်ဃီၤ ကဲသိးပှၤထါမ့ၢ်ဟ့ၣ်ကီးဝဲတကျဲခီၣ်ဆိန့ၣ်ဒုဒု ဖးဒိၣ်ညါ, ပှၤန့ၣ်လၢဖးပှၢ်ယါန့ၣ် ဒုဒုဖးဒိၣ်ညါနီၤ, ဘျီဘီၣ်ပလုာ်ကကုာ်န့ၣ် အဝဲသ့ၣ်ခွဲလီၤဝံၤဘျီ နၤဒီလီၤယၤဒီလီၤဝံၤဘျီ ဒီပူၣ်လီၤဝဲဝံၤဘျီဒီး ဘျါန့ၢ်ဝဲအညၣ်သဲးမတၤဒုလီၤဒီး ဖီဝဲတကပၤ ဖီဝဲဃီဒု ပှၢ်ဖဲန့ၣ်ဒုလၢတိလီၤမး ဝဲတၢ်ကျါန့ၣ်တိလီၤ လၢဒီလီၤ တၢ်ညၣ်ကျါန့ၣ်ဒီလီၤနီၤ ဖဲန့ၣ်လီၤဖီဝဲဝံၤဘျီဒီး အညၣ်အိၣ်ပိၢ်လၢန့ၣ် သၣ်ဃ့ဝဲနီၤ သၣ်ဃ့ဝဲဘျီ အဝဲလၢအဆၢကတီၢ်ဘၣ်လီၤဒီး အဝဲသ့ၣ်ဟဲက့ၤလံ ဟဲက့ၤဝံဝဲတဂၤတဝံၤ လၢအထၢၣ်ပူၤန့ၣ်နီၤ, ပှၤလၢအဂီၢ်န့ၣ်လီၤဂာ်ကဲသိးလဲၤဟးအီၣ်ဖံးကန့ၢ်ယံာ်လီၤ တၢ်နကဲမီၤဆိန့ၣ် မုၢ်ညိယ့နီၤ, ဒီပုၢ်ဒီဝဲၢ်သ့ၣ် နလဲၤကဲမီၤဆိန့ၣ် နလဲၤနအီၣ်ဘၣ်ကးကးလီၤ, နမ့ၢ်တၢ်ကစၢ်စုဒီးကစၢ်လီၤမးနီၤ နလဲၤအီၣ်နအီၣ်လီၤ, မ့ၢ်ဘၣ်လီၤန့ၣ် အီၣ်ကးကးလီၤ, ကလီၤအိၣ်လၢကၠီမဒုလၢဒ်ဟဲက့ၤကၠီက့ၤလီၤမးနီၤ, ဝဲနအီၣ်ဘၣ်လၢလၢစးစးလီၤဖဲန့ၣ်, ပှၤဝဲသ့ၣ်မၤဝဲဃ့ဃ့တဃ့ဃ့န့ၣ် ဟဲက့ၤဘျီဒီး အဝဲ နၤပုၢ်ထီၣ်ယၤပုၢ်ထီၣ်လီၤ ဟဲက့ၤဟဲက့ၤလီၤန့ၣ် ဟဲက့ၤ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 လီၤတုၤဖဲလၢဒူပူၤသဝီပူၤန့ၣ်, ဟဲက့ၤတုၤလၢဒူ ဟဲက့ၤတုၤလၢသဝီလီၤဒုး, ပှၤဟဲက့ၤပာ်လီၤဝဲဒၣ်မ့ၢ်အဝဲဖုကၠီလီၤဒုး, ပှၤန့ၣ်ဒုးပှၤစံးတမျိုးနီၤ, ဃုအီၣ်တၢ်မုာ် အဝဲ မၤအီၣ်တၢ်တမုာ်ဘၣ်န့ၣ် မ့ၢ်ဟဲက့ၤတုၤလၢဟံၣ်န့ၣ်, ဟဲက့ၤတုၤလၢဟံၣ်န့ၣ် အဲၣ်ဒိးအိၣ်ပီပီပာ်ပာ် ပီပီလီၤလီၤလီၤ အဲၣ်ဒိးအိၣ်ဒ်န့ၣ်လီၤ, မွဲမွဲသးသးလီၤ အဲၣ်ဒိးအိၣ်ဒ်န့ၣ်မးနီၤ, ပှၤဒ်န့ၣ်အိၣ်တကလုာ်ယဲ, ဒီးဖဲန့ၣ်ဃီဒုး ဟဲက့ၤလီၤဒုး ပှၤဝဲမ့ၢ်အထၢၣ်အမီၤအကျိတဒု တအဲၣ်ဝဲဘၣ်ဖီၣ်ဘၣ်အကစၢ်တဂၤလီၤ, ဖဲန့ၣ် အမ့ၢ်အထၢၣ်အမီၤ မ့မ့ၢ်တၢ်ဖံးတၢ်ညၣ် တၢ်ဒိးတၢ်လၣ်သဲး တၢ်သူတၢ်သၣ်သဲးဒုး တၢ်ကၠိၣ်န့ၣ်ဒုး အဝဲမ့ၢ်ဟဲက့ၤစံးလီၤဟံၣ်ပူၤန့ၣ် ကွၢ်လၢနဖီၣ် အဝဲတကနၣ်ဃုာ်လၢၤဘၣ် တတဲနၤနီတမံၤမံၤယဲၢ်ဘၣ်ပှၤတဂၤန့ၣ်, မ့မ့ၢ်ဘၣ်ဃးဝဲဒၣ်လၢ အဝဲအထၢၣ်အမီၤအကျိအဝၣ်သဲးကၠိၣ်န့ၣ်ဒုး နတဘၣ်ဖီၣ်ဘိးဘၣ်, အံၤနံၤတပှၢ်လီၤတဲဝဲဒၣ်, တ့ပြံဒံးတဲပျးဝဲဒၣ် သးဖုန့ၣ် ပှၤမ့မ့ၢ်တၢ်ကျါန့ၣ် ဝဲအံၤနံၤတပှၢ်လီၤတဲဝဲ, အခိၣ်ဃိန့ၣ်ဒီး ဟဲက့ၤတုၤလီၤသးဖံဒုးသ့ၣ်ညါန့ၢ်အနံၤ သ့ၣ်ညါန့ၢ်အသးဧဲ သ့ၣ်ညါန့ၢ်အသးဘျီ ပှၤမ့ၢ်ဟဲက့ၤတုၤလီၤန့ၣ် အကျိအဝၣ်မတၤဒုး အဝဲပာ်လီၤနာ်က့ ပှၤတဖီၣ်ဘိးဘၣ် ဝဲတဲဃာ် အဒံၣ်အဖိအဖိလံၤဖိဒံဖိသၣ်လီၤ နဘၣ်ဖီၣ်ဘိးနဖုထၢၣ်နဖုကျိဘၣ်တဲဝဲဒၣ်, မၤဘူးတဂ့ၤ အိၣ်ဒၣ်ဝဲလၢကျီကျါန့ၣ် တုၤမ့ၢ်လၢန့ၣ် အဝဲဟဲ ဃဲလီၤစၢၤတၢ်ဖံးတၢ်ညၣ်တၢ်ဒီးတၢ်လၢတၢ်သူတၢ်သၣ် ဟဲဃဲလီၤစၢၤဝဲန့ၣ်, ပှၤဖဲန့ၣ်လီၤဒီး ပှၤဟဲလီၤဒီး ပှၤဖဲန့ၣ်လီၤဒီး ပှၤဃဲလီၤလီၤဒီး ဟဲက့ၤလီၤတၢ်န့ၣ် ဟဲက့ၤဒဲးအီၤဒီးတၢ်ဒိးတၢ်လၢ်ယဲနီၤ, ပဟဲက့ၤန့ၢ်အီၤဒီးတၢ်ဒိးတၢ်လၢ် ဒီး တၢ်ဖံးတၢ်ညၣ်လီၤ, ဃဲလီၤလီၤ, အဝဲ တဖံန့ၣ် ပာ်ဃာ်ဝဲဒၣ်လၢတကံၤခိၣ်န့ၣ်တဘိနီၤ, အဝဲ အဝဲသၣ်ဃ့ဘၣ်ဝဲ သၣ်ဃ့ဘၣ်ဝဲဝံၤဘျီဒီး ဖဲလၢတကံၤခိၣ်န့ၣ် သၣ်ဃ့ဘၣ်ဝဲတလိၣ်တလိၣ်မၤဝဲဒ်န့ၣ် ဒီးဘိၣ် ကၢထီၣ်ဝဲလၢဆှါလိၤန့ၣ် တုၢ်ထီၣ်ဝဲတကဒိၣ်တကဒိၣ်ယါန့ၣ် ဒီးပှၤဖီက့ၤကသူထံတဘျီတဘျီ, ပှၤအ့ၣ်ဃ့အီၤတဘျီဘျီ, ပှၤတဘျီခီန့ၣ် ပှၤဖီကဲဒီးစံးပၠး ပှၤဖီက့ၤတဘျီတဘျီ အဖီအီၣ်သ့လီၤမးယါန့ၣ်, ဒီး ဆကန့ၣ်ဘျီ အဝဲ သးဖံမၤဃာ်ဝံၤလီၤ, ဖီဝဲတကပၢၤ, သးဖံဖီ, သးဖံဖီမူးမူးနီၢ်နီၢ် ဖးဒိၣ်တကပၢၤ ဖးဖှိၣ်ဂၤတကပၢၤနီၤန့ၣ်, ကိးဝဲဒၣ်ဖိ ကိးဝဲဒၣ်လံၤ ကိးဝဲဒၣ်ပှၤလၢဟံၣ်ခိၣ်ဟံၣ်ဃၢၤသ့ၣ် ဟဲအီၣ်သကိးမ့ၤဖဲန့ၣ် ပှၤ ဒီးအဖိဒံဒီးအဖိသၣ်ဒီး အဝဲပှၤဟံၣ်ခိၣ်ဟံၣ်ဃၢၤလီၤန့ၣ် ဟဲအီၣ်သကိးမ့ၤဒီးသးဖံသးဖုန့ၣ် ပှၤဖီမ့ၤဒုး ပှၤဖီမ့ၤဒီသလီၤဖဲန့ၣ်နီၤ, ပှၤဖီမ့ၤဒီသလီၤ ဖီဝံၤလီၤဒီး ပှၤမ့ၢ်မၤဘုမၤဟုသ့ၣ်မ့ၢ်န့ၢ်အီၤလီၤ ပှၤဟ့ၣ်ဟ့ၣ်ဒုးအီၣ်ကဒါသးဖံသးဖုလီၤ, သးဖံသးဖုန့ၣ် လိၤလီၤပှၤဖီခိၣ်ယါန့ၣ် အဝဲ ပှၤလိၤလီၤအဝဲအဖီခိၣ်ကလီၤမးယါန့ၣ်မး, အဃိန့ၣ်ဟီဒီး သးဖံဖီဝဲ ဖးဒိၣ်မူးမူးနီၢ်နီၢ်တကပၢၤလီၤ, ပှၤအီၣ်သကိးမ့ၤနၤအီၣ်ဒီးနၤ အီၣ်သကိးမ့ၤလီၤ ပိၢ်သကိးတဲသကိးတဲနံၤကီၢ်ကးဒီးဖဲန့ၣ် ဘျီဒီးကၠိၣ်ဖိအီၣ်အီၣ်ဝံၤဒီးဘျီဒီး ဟဲက့ၤအီၣ်က့ၤထံချီထံနိပှၤသးပှၢ်လၢညါန့ၣ် အီၣ်အဝဲလၢဖးထံလီၤ. အဝဲအီၣ်ဝဲဒၣ်လၢဖးထံ, စုလီၤဝဲလၢဖးဃ့ထံန့ၣ်မး အီၣ်ဝဲလၢဖးထံ, လီၤအီၣ်ဝဲဒီးနီၢ်ကွံာ်အ့ၣ်ယါန့ၣ် တဘျုးဒီးတၢ်ယါအီၣ်ယါန့ၣ်, ဒီးဘျီဒီးအီၣ်ဝဲယါန့ၣ်ဝံၤဘျီဒီး အိၣ်ဘှံးအိၣ်သါကၠိၣ်ဖိဒီးက့ၤတဂၤလၢဟံၣ်က့ၤတဂၤလၢဃီလီၤဒီး သးဖံဟ့ၣ်လီၤဂၤဘိၣ်ဂၤဘိၣ်ဂၤစဲးဂၤစဲးယါန့ၣ်မး, တဂၤတကပၢၤတဂၤတကပၢၤယါန့ၣ်, ဘျီဒီးက့ၤကၠီဝဲယါန့ၣ် သးဖုဒုးတတဲဘၣ်, နဒုးအီၣ်ပှၤညီတတဲဘၣ် နပာ်ဃာ်ဒီး အဝဲတတဲဘၣ်နီၤ, မ့မ့ၢ်ဘၣ်ဃးလၢအကျိၤအဝီၢ်ဒီးတဲဝဲဒၣ် အထၢၣ်မးနီၤ နဘၣ်ဖီၣ်ဘိးတဂ့ၤတခါန့ၣ်လီၤ. မ့မ့ၢ်လၢတၢ်အဂၤဒီးဟဲက့ၤစၢၤလီၤက့ၤဘျီဒီး အဝဲ တလီၤဂာ်ကဲသိးတဘၣ်ဃးဒီးအီၤလၢၤဘၣ်ယါန့ၣ်မး, ဒီးဖဲန့ၣ်ဘျီ အီၣ်အီၣ် ဝံၤလီၤဒီးပှၤက့ၤ ဒီးသးဖံဘိၣ်န့ၣ် ပှၤညီဂၤဘိၣ်ဘျီပှၤက့ၤလီၤဒီး လၢအိၣ်ထီၣ်မုၢ်ဝါထီၣ် တသီခံသီဘျီဒီး ပှၤသးဖုန့ၣ် ဂၢၢ်ဖှိၣ်က့ၤ အဝဲအဘျါအ့ၣ်ဒီးလံနၤ လဲၤဃုဘျါအ့ၣ်ဘျီဒီး ဟးက့ၤဒီးဆှုဒီးလံနၤ, ဟးက့ၤဆှုဘျါအ့ၣ် လိာ်ဃ့ဘျါအ့ၣ် မ့ၢ်ဘျီဒီးတ့န့ၢ်လိာ်ချံနီၤ ဖဲန့ၣ် ပှၤတ့န့ၢ်ဝဲဒၣ်လိာ်ချံ, တ့န့ၢ်ဝဲလိာ်ချံဘျီန့ၣ်ဒီး ပှၤမၤဝဲဒၣ်ဝဲဒီးထိးကဆှီအကျိသဲးမတၤဒ်သိး ကျ့အ့ၣ်ထီၣ်ဝဲဒၣ်အဃဲၤသဲးမူးမူးနီၢ်နီၢ်နီၤ, သးဖုန့ၣ်အဃဲၤန့ၣ် အဝဲဖီၣ်ဝဲန့ၣ် အကနၣ်န့ၣ်မ့ၢ်ဒိးဒီး အဝဲခိၣ်သူဘၣ်ခိၣ်သူတဲာ်လီၤန့ၣ်, မ့ၢ်ကျီဝဲ မ့ၢ်ဆှီဝဲဒၣ် ကးခိမ့ၢ်ဂ့ၤ ဆှီန့ၣ်မ့ၢ်ဂ့ၤန့ၣ် ကဘၣ်လဲၤဝဲဒၣ်ပြဲးပြဲးပြဲးကဒီးဘျံးကနၣ်န့ၣ်နီၤ, ပှၤသးဖုန့ၣ် အဲၣ်အစုလီၢ်ဂ့ၤမး ဘၣ်ဃးလၢဃဲၤလၢကျိသ့ၣ်မတၤန့ၣ် အဲၣ်ဝဲဂ့ၤမး, ပှၤဖီၣ်ဘူးဝဲဒၣ်ဝဲတအဲၣ်ဘၣ်နီၤ, ဘၣ်မနုၤအတၢ်န့ၣ်အ့ၣ်ယံၤနီၤ, အကျိသ့ၣ်စ့ၢ်ကီးန့ၣ် ကဲသိးကစၢ်ထိၣ်ပာ်ဝဲ ကစၢ်တၢ်ဘၣ်ဝဲန့ၣ် မိၢ်မိၢ်နီၢ်နီၢ်လီၤမး, ပှၤမ့ၢ်ဖီၣ်န့ၣ် ဘၣ်ယိၣ်ဝဲဒၣ်လၢခဲကိာ်ဒီးန့ၣ် ကဲသိးအတၢ်တဘျၢလၢၤဘၣ်ယါန့ၣ်အသးနီၤ, ဝဲတအဲၣ်ပှၤဖီၣ်ဘၣ် ပှၤဖီၣ်တဂၤလီၤ. အဃိန့ၣ် အဝဲဆှုဘျါအ့ၣ်, မ့ၢ်ဆှုဘျါအ့ၣ်ဒီးပှၤဆှုစၢၤအီၤကဲနီၤ, အဝဲဖိဒံဖိသၣ်ဒီးဟဲဆှုစၢၤအီၤဝဲအဲၣ်လီၤ, ပှၤဖိဒံဖိသၣ်ဟဲဆှုစၢၤအီၤလီၤ. ကၠိဖိဝဲလိာ်ဃ့ဝဲလိာ်ဃ့လီၤ ဝဲမၤဝဲလိာ်ချံမးမိၢ်မိၢ်နီၢ်နီၢ်လီၤဒီး သးဖုန့ၣ် အတၢ်သ့တၢ်ဘၣ်လၢအဂီၢ်န့ၣ်အိၣ်က့ၤ သးဖုန့ၣ် အတၢ်သ့တၢ်ဘၣ်လၢအဂီၢ်န့ၣ် ကဲသိးတၢ်ဒီတဒၢလိာ်သးတဂၤအဂီၢ်န့ၣ်အိၣ်က့ၤလီၤ. ဒီးတၢ်ဒီတဒၢလိာ်သးတဂၤအဂီၢ်န့ၣ်အိၣ်က့ၤလီၤ. ပှၤဝဲန့ၣ် အကျိချံမတၤဒဲးဝဲကတီၤထီၣ်ပာ်ဝဲမိၢ်မိၢ်နီၢ်နီၢ်လီၤ. ပှၤအဝဲ ကျိချံလၢ အဝဲအလိၤချံလၢအဝဲမၤဝဲလၢထၢနုာ်လီၤဝဲဒီးအသူၣ်ဒီးအသးန့ၣ် ဘျီ အဝဲ က့ၤဝဲလၢညါညိအိၣ်ခီၣ်ထံးန့ၣ် လီၤဒီးအဝဲက့ၤဘူၣ်တၢ်ဘါတၢ်ဝံၤဘျီန့ၣ် အဝဲထၢနုာ်လီၤဝဲဒီးအသူၣ်ဒီးအသးဒီး မူမူနီၢ်နီၢ်န့ၣ် ပာ်လီၤဆီဝဲတဘိန့ၣ် တဘိန့ၣ်ဖး တဘိပှၢ်သံညါ သးဖုန့ၣ် ပှၤထဲအဝဲအလိၤချံမတၤဒ်ချံန့ၣ် ဝံၤထီၣ်န့ၣ် ပှၤမ့မ့ၢ်ပှၤဖိသၣ်ခဲန့ၣ်ဒုး ဘၣ်တဝံၤသးဖုတၢ်န့ၣ်တဲဝဲဒၣ် လၢထၢၣ်ပူၤအထၢၣ်တဖျၢၣ်န့ၣ်ဒုး ပမ့ၢ်တဲဒုး အိၣ်လီၤ 5 ကံလိၤဧါ တထၢၣ်လၢန့ၣ်နီၤ. အလိၤချံမးဒီး အိၣ်နီၢ်5ကံလိဖဲန့ၣ်, မ့မ့ၢ်ဝံၤလီၤဒီး အဝဲဒီးတဘျုးဒီးတၢ်ယါဝဲ, သးဖုန့ၣ်ဝံတၢ်နကွၢ်န့ၣ်, လၢအဂီၢ်န့ၣ်ဖှံကၠီၤလဲၣ်လီၤနီၤ, အဝဲ လီၤက့ၤလၢပဝဲလီၤ တဲဝဲဒၣ် ပှၤပဝံထီၣ်ကွၢ်တၢ် အံၤမ့ၢ်တၢ်ဂ့ၤဝဲလဲၣ် တဲဝဲဒၣ်, ဘၣ်ဆၣ်သနာ်က့သးဖုဒီး သးဖုဒုးဝံအီၤဒုးလဲၤမဲာ်မဲာ်နီၤ, အန့ၣ်ဃီန့ၣ်ကအိၣ်လံ တဲဝဲဒၣ် လၢ အဝဲ40 ဘျဲၣ်ဘျဲၣ်လၢ50လၢန့ၣ်လံ, 40 50နာ်က့ သးဖုန့ၣ်ဖှံတအံၤလီၤ တဲဝဲဒၣ်, ဒီးဖဲဖဲန့ၣ်ဘျီန့ၣ်ဒီး အဝဲတဘျီန့ၣ်ဒီး အသကိးဖိမတၤဖိသဲးဒုး အဝဲထံၣ်လီၤသးလီၤ တၢၣ်ပီၣ်တဲသကိးလီၤသးလီၤဒုး သ့ၣ်နံၤဖးသီလီၤသးလီၤလံ တဲဝဲဒၣ်, ဒီးဖဲန့ၣ်လီၤ အဝဲသ့ၣ်သ့ၣ်နံၤဖးသီလီၤသးလီၤဒုး အဝဲ တချုးလဲၤဒံးဘၣ်ခါဒုး တဲဝဲဒၣ် ဘၣ်အီၣ်သကိးဆိမ့ၤတကပၤသု တဲဝဲ တချုးလဲၤဘၣ်ခါ အီၣ်သကိးမ့ၤလၢဒၢးသု ပှၤတဲသကိးန့ၣ်, အသကိးတဲအီၤဒီးလိၣ်ဝဲလဲၣ်နီၤ နမ့ၢ်ကွဲအီၣ်ကွဲအီပှၤဒီး ပကဟဲဝဲသု တဲဝဲဒၣ် ဒီး နမ့ၢ်တကွဲအီၣ်ကွဲအီပှၤဒီး ပဟဲဘူၣ်ဝဲလဲၣ် သးဖုတဲ သုကၠိအံၤ သုမၤလီၤဆီသုသး သုကၠိအံၤ သုမၤသးကဲသိးပှၤတစ့လူၤသးအိၣ်တကၠိနၤ တဲဝဲဒၣ်, ပကဲပှၤတဒူဃီတသဝီဃီ ပကဲပှၤ အိၣ်တၢ်လီၢ်တတီၤဃီဒီး ဘၣ်ပာ်သူၣ်ပာ်သးယါန့ၣ်န့ၣ် ဘျီဒီးတဲဘၣ် တဲဝဲဒၣ်, တဘျီခီဒီး တၢ်ပှၤတၢ်ဒီး နလဲၤအီၣ်ယါန့ၣ် ပှၤတၢ်လီၤစးပှၤမၤပ့ၢ်ယၤတခီဒီး, အဟါ ပှၤဆိကမိၣ်ယါန့ၣ်ဘၣ် တဲဝဲသိၣ် ပှၤဆိကမိၣ်ယါန့ၣ်ဘၣ်, ဘျီဒီး ဆၢကတီၢ်ဘၣ်လီၤဒီး သးဖု မၤသးဖံဖီအီၣ်ဝဲဒၣ်ဆီတဘ့ၣ်ဖဲန့ၣ်, ဖီအီၣ်ဆီတဘ့ၣ်, ဆီန့ၣ်ဒုးမၤန့ၢ်ဝဲဒၣ်လၢ ဆီဖါ မူးမူးနီၢ်နီၢ်လီၤ ဆီဖါကိၢ်ကိၢ်လီၤနီၤ, မၤန့ၢ်ဝဲတၢ်သးဖုန့ၣ် သးဖံသ့ၣ် သးဖံ သးဖုန့ၣ် ဘုၣ်ဒီးဆီက့နီၤ, ဘုၣ်ဘၣ်ဒီးဆီ ဘုၣ်ဘၣ်ဒီးထီးနီၤ ဒီးထိၣ်ဒ့ၣ်ဒီးစိပြးလီၤဘုၣ်, ဒီးဆီဒီးထီးဒီးထိၣ်ဒ့ၣ်နီၤ, ဖဲန့ၣ်ဘျီ သးဖုဟ့ၣ်လီၤတၢ်ကလုၢ်ယါန့ၣ်ဘျီ အဝဲ သးဖံလဲၤမၤန့ၢ်ဝဲဒၣ်ဆီတဘ့ၣ်ဖဲန့ၣ်, ဆီဖါကိၢ်ကိၢ်လၢဖးဒိၣ်တဘ့ၣ်နီၤဒီး ဟးက့ၤဘျီဒီး အဝဲသးဖုကိးဝဲကိးဘိစွၤ, သးဖုကိးဝဲ သးဖုကိးဝဲကိးဘိစွၤလီၤဒိးန့ၢ်ဝဲအသွံၣ်လီၤ, အဝဲ အသွံၣ်န့ၣ်လီၢ်ခံန့ၣ် က့ၤဖီဃုာ်ဝဲလၢညၣ်ကျါယါန့ၣ်မး, နလူလီၤလီၤအဝဲအဃ့ထီဘျီန့ၣ်, အဝဲမံလီၤန့ၣ် အကဲထီၣ်ကဲသိး မၤသးဘိလီၤကလီကဲသိးတၢ်သူၣ်လီၤဖိစၢ်ဒံးဧါ, ဒီးဖဲန့ၣ်လီၤန့ၣ် အဝဲသးဖုန့ၣ်အီၣ်ဝဲဝံၣ်မးယါန့ၣ်တဲဝဲ, သးဖုန့ၣ်အီၣ်ဝဲဝံၣ်ဝဲဒၣ်တၢ်ခိၣ်သၣ်ဃံနီၤ, တၢ်သွံၣ် တၢ်သူၣ်တၢ်သးတဲယါန့ၣ်, တၢ်ပှ့ၤတဲယါန့ၣ်နီၤ, မ့ၢ်ဆီန့ၣ်အီၣ်ဝဲယါန့ၣ်, သးဖံန့ၣ်သ့ၣ်ညါန့ၣ် အနံၣ်ယါန့ၣ်ဘျီ, မ့ၢ်မၤအီၣ်ယါန့ၣ်လီၤ အဝဲဘျၢၣ်စ့ၣ်န့ၢ်ဝဲဒၣ်သးဖုလီၤ ဖဲန့ၣ်, ဖဲန့ၣ်ဘျီ သးဖံဖီန့ၣ်အီၣ်စံပၠးမူးမူးနီၢ်နီၢ်လီၤ အဝဲကိးဝဲသမူသကိးသ့ၣ်တဖၣ်န့ၣ် ဟဲအီၣ်မ့ၤလီၤ, မၤအီၣ်ပၠးဒီးကသူထံ, ပှၢ်ဒီးအဝဲဒၣ်မရဲၣ်, ဘဲဘဲန့ၣ် ပှၢ်ဒီးတၢ်ဒိးချီဒီးကဟ့ၣ်ဆိထံဒီး ဟ့ၣ်လ့စံပၠးန့ၣ် ပှၢ်အီၣ်ဝဲဒၣ်ကိးသၢဂၤလွံၢ်ဂၤန့ၣ်ဒုး ပှၢ် မ့ၤတကပၤန့ၣ်ဒုး ပှၢ်လီၤညီတဝးဘျဲၣ်ယနၤဖဲန့ၣ်, တဂၤဂၤန့ၣ် ဖဲန့ၣ်အိၣ်လၢ သးနံၣ် 30 40 40 ဘျဲၣ် 50 သ့ၣ်လၢန့ၣ်လဲၤလီၤ, တနာ်က့န့ၣ် အီၣ်မ့ၤဒုးတစီၤဘၣ်တဲဝဲဒၣ်ပှၤကၠိန့ၣ်, ပှၢ်ဖဲန့ၣ်ဘျီ သးဖုဒီးအသကိးစဲန့ၣ် အီၣ်မ့ၤဝံၤဘျီဒုး ပှၢ်ပိာ်သကိးတဲသကိးတၢ်လၢကလဲၤတၢ်ကက့ၤတၢ်သ့ၣ်နံၤဖးသီလိာ်သးဘျီဒုး, တုၤလၢအဝဲပူၤကွံာ်ခံသီလီၤဘျီဒုး ထံၣ်လိာ်သးလီၤ တဲဝဲဖဲန့ၣ် ပူၤကွံာ်ခံသီလီၤထံၣ်လိာ်သးလံ ဖဲန့ၣ် ထံၣ်လိာ်သးဆၢကတီၢ်ဘၣ်လီၤဒုး ထံၣ်လိာ်သးဘျီဒုး ကိးလိာ်သးလံ ဖဲန့ၣ် ဝံထီၣ်ကၠီၤထီၣ်ဘံထီၣ်ဘိလီၤလီၤဒုးလဲၤလံ ဖဲန့ၣ် အဝဲသ့ၣ်လဲၤနီၤ လဲၤခီခီတဲသကိးတၢ်ခီခီ လဲၤခီခီတဲသကိးတၢ်ခီ လဲၤလဲၤလဲၤလီၤတလၢထီၣ်ဒူတလၢတဝီနီၤ ဖဲန့ၣ် တလၢထီၣ်ဒူတလၢတဝီလီၤနုာ်လီၤလၢသ့ၣ်ပူၤပှၢ်ပူၤန့ၣ် ကယီကယီလဲၤလီၤယံၤယီၤထီၣ်ယီၤထီၣ်ယီၤထီၣ်လီၤ လဲၤ လဲၤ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  ပှၢ်မုၢ်ထူၣ်လီၤ မုၢ်ထူၣ်ပှံၤန့ၣ် ပှၢ်တၢ်ကိၢ်ဆါကဲနီၤ ဘၣ်ဝဲ လၢသူၣ်လၢတၢ်ယါန့ၣ် အသုဝဲသ့ၣ်ဟးယါန့ၣ် ဖဲန့ၣ်လီၤဘၣ်ဖဲ အဝဲ တၢ်ကိၢ်လါယါန့ၣ်မး ဘၣ်လၢတၢ်ကိၢ်လါယါန့ၣ်ဘျီ ဖဲန့ၣ်ဘျီ လဲၤအီၤပှၢ်တၢ်ကိၢ်လီၤကပလီၤတၢ်ဘှံးသးလီၤ လဲၤထီၣ်တိဝဲလၢ ထံဖိကျိတဘိယါန့ၣ် ပှၤ လဲၤန့ၢ်လၢထံဖိကျိတဘိလီၤ တဲသိဘၣ်အိၣ်ဘှံးဒီးဖဲတပျၢ်ထီၣ်အသု တဲဝဲဒၣ် ပှၤတၢ်အဝဲသ့ၣ်လၢလိၤလၢထီၣ်ဒုးဘၣ်ကျဲဖဲန့ၣ် မၤမၤလဲၣ်တဲဝဲဒၣ် ဘၣ်ကျဲဖဲန့ၣ်လီၤ တဲဘၣ်အိၣ်ဘှံးတပျၢ်ထီၣ်သု တဲ အသိတဲလီၤ ဒီးအိၣ်ဘှံးဒီးအိၣ်ဘှံး တဲဝဲဒၣ် ဘိသးအိၣ်ဘှံးတၢ်မၤဘၣ်တၢ်မုၢ်ထူၣ်ပှံၢ်တၢ်ကိၢ်ကဲနီၤ ပှၤလဲၤန့ၢ်ဘၣ်ထံကျိဟဲယွၤလီၤပျၢ်လၢ လၢကဆိလ့ကဆိယါန့ၣ် ပှၤ ချံၣ်ကဲမးနီၤ အိၣ်ညါချံၣ်တ့ၢ် ဖဲန့ၣ် ဘၣ်ဒီးပှၤဖဲန့ၣ် အဝဲသ့ၣ်အီၤဒီး အဝဲသ့ၣ်ဘီလီၤဃာ်ဝဲဒီးထံမိၢ်တြူတကုာ်မးန့ၣ်မး လဲၤဝဲလၢထံခိၣ်ကၠီၤန့ၣ်ဘျီဒီး အဝဲ ပှၤသုတခးပာ်ဘၣ်တဂ့ၤ, ပှၤသုတမၤဒုးအီၤတဂ့ၤ, ပှၤသုတမၤစံၣ်စိၤပ့ၤပိာ်တဂ့ၤ, အဝဲသ့ၣ်ကျီန့ၢ်ဝဲဝၣ်တဘိန့ၣ် ကိးလီၤဝဲဒၣ် ခံက့ဘျီန့ၣ် အဝဲမၤဝဲထံမိၢ်တြူန့ၣ်မး အဝဲအကမဲာ် သွဲၣ်က့ၤဝဲကမဲာ်န့ၣ် အဝဲသွဲၣ်က့ၤဝဲကမဲာ်န့ၣ် အဝဲသွဲၣ်သွဲၣ်လီၤကမဲာ်လီၤ ပျၢ်လီၤဝဲထံန့ၣ် အထံမိၢ်တြူတဘိန့ၣ်လီၤ ဘျီအဝဲသ့ၣ် အီထံ အထံလီၢ်လံၤလီၤန့ၣ် အီဝဲဘျီ အဝဲသ့ၣ် လဲၤဒိးန့ၢ်ဝဲထံန့ၣ် ဒိးန့ၢ်အထံချံချံန့ၣ် အိၣ်ညါစံတ့ၢ်ထံကျါန့ၣ်နီၤ ကပီၤမးဝဲဖဲန့ၣ် ဒီးအဝဲသ့ၣ်မၤန့ၢ်ဝဲဒီးဆ့ကၤန့ၣ် ပှဲၤန့ၢ်ဝဲ တၢ်ထံလၢသံၣ်ပူၤပှၢ်ပူၤဒီး နကဘၣ်ပှဲၤယၤန့ၣ် မၤန့ၢ်ဝဲဒီးဆ့ကၤဘျီဒီး ပှဲၤန့ၢ်ဝဲလီၤဒီး ပှၢ်နခွါအိၣ်ညါစံစံကပီၤမးနီၤ စံကပီၤမးဝံၤဘျီဒီး အဝဲန့ၣ်အီလီၤဆီန့ၣ် ချံညါန့ၣ် တလီၤဆီနပာ်တူၢ်ယဲပူၤဘၣ်နီၤ ပှၤချံတ့ၢ်ယဲန့ၣ်ဘျီဒီး ပှၤအီတ့ၤသူၣ်တ့ၤသးကမး တဲဝဲသိၣ်ဧၢ တဲဝဲဒၣ်ပှၤ ဒီးတၢ်ကိၢ်ကိၢ်ယဲ ပှၤ အဝဲအီလီၤထံထံန့ၣ် ပှၤ မ့ၢ်ဝံၤဘျီဒီးသိၣ် လီၤဘဲအီၤဒီးလံနီၤ တဲဝဲဒၣ် အီဝံၤမးဒီးဘၣ်လဲၤထံအါ ဖဲန့ၣ်သးဖုတဲအီၤလၢအီၣ်ဒံးတဂ့ၤ အီၣ်ဒံးတဂ့ၤ ဖဲလဲၤ လၢမဲာ်ညါတကုာ်ဒီးမးတဲဝဲ တၢ်တီၤဒုးစံၣ်ဒုးပံၣ်ဒံးဘၣ် ပကလဲၤအိၣ်ဘှံးအိၣ်သါ ပကလဲၤ အဝဲ အီၣ်မ့ၤအီထံလၢညါတဲဝဲဒၣ် ပဟဲမုၢ်ဂီၤဒီးအီၣ်ဝံၣ်တဘျီလံဒီးတဲဝဲ ပကလဲၤလၢန့ၣ်ဘျီဒီး ပလဲၤဒၣ်ဒီးတနံၤညါဒီးတတုၤဒံးဘၣ်ဒီး ပသ့ၣ်ညါ လီၤတံၢ်လံမးတဲဝဲဒၣ် ပသ့ၣ်ညါလီၤတံၢ်လၢတနံၤညါဒုးတတုၤဒံးဘၣ်တဲဝဲဒၣ် ခီဖျိလၢတတုၤဒံးဘၣ်အခိၣ်ဃိဒီး ပဘၣ်မံ အိၣ်တ့ၢ်အိၣ်တသီခံသီဒံးညါဒုးတဲဝဲဒၣ် ပလဲၤနီၤ ပအိၣ်ဘှံးဘၣ်ဆၢသၢလိၤဝံၤလီၤတဲဝဲဒၣ် ပအီၣ်မ့ၤအီထံဖဲန့ၣ်ဘျီဒီး အိၣ်ဘှံးဘၣ်ဆၢသၢလိၤဒီး ပလဲၤဒီးလၢ ညါလၢမုၢ်ဝါတနံၤဝံၤလီၤသးဖုတဲ မ့မ့ၢ်ကန့ၣ်ဒီးကန့ၣ်ယါနၤ တၢ်လၢသးဖုန့ၣ် မ့ၢ်တဲန့ၣ် ဘၣ်ပှၤနၢ်ယဲနၤ တဲဝဲဒၣ်ပှၤတဂၤန့ၣ် မ့ၢ်တဲဒၣ်ဘျီန့ၣ် ပှၤဒိကနၣ်အီၤ ပှၤကကန့ၣ်ဘၣ်ဒီးအိၣ်တကလုာ်ယဲဆိကမိၣ်န့ၣ်နီၤ အဝဲမ့ၢ်တဲန့ၣ် အါတက့ၢ်ပှၤဒိကနၣ်အီၤ ဒီးသးဖုတဲလီၤဒီး ပှၤဘၣ်ပှၤနၢ်လိၤကနၤ ဘၣ်ပှၤနၢ်လိၤဘျီဒီး ဒီးတမူတကိးတဲအီၤဒီး မ့ၢ်ကန့ၣ်ဒီးကန့ၣ် ဘျီဒီးအဝဲသ့ၣ်အိၣ်ဘှံးအိၣ်သါဝံၤ ဘျီလူၤခုၣ်လီၤကယီယီလီၤဒီး အဝဲဝံၤထီၣ်ဒီးအကုအဃးအထၢၣ်အမီအကျိအဝၣ်ဘျီဒီး ကၢထီၣ်က့ၤလဲၤလီၤလံနီၤ လဲၤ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 လီၤ ကလဲၤခီခီတဲသကိးတၢ်ခီခီ လဲၤခီခီတဲသကိးတၢ်လဲၤဒံး နလဲၤနတဲသကိးကန့ၣ် အဝဲမၤသးချံယဲနီၤ ပှၤ ယံာ်ယံာ်ဘျီလဲၤလဲၤကၠိဖိတုၤလီၤ အဝဲသ့ၣ်ဆိကမိၣ်ကအိၣ်ဘှံးဝဲအလီၢ်လီၢ်န့ၣ်နီၤ ဖဲအဝဲသ့ၣ်လဲၤအိၣ်ဘှံးညီနုၢ်န့ၣ်ဖဲန့ၣ် ဒီးအဝဲသ့ၣ်လဲၤဃုဃာ် အဝဲသ့ၣ်ဟဲကျဲဒီး ကဘၣ်ဘၣ်ဖဲန့ၣ်တတီၤမးလၢမဲာ်ညါဘၣ်ဘၣ်ခွဲလီၤက့ၤန့ၣ် ဖဲန့ၣ်ဘျီ အဝဲ လဲၤတုၤဝဲဖဲတၢ်လီၢ်လၢပာ်ပနီၣ်ဝဲဖဲန့ၣ်ဘျီဒီး ပှၤအသးဖုတဲ ဖဲအံၤဘၣ်လံ ပကမၤလီၤဖဲဖဲလီၤ သုပာ်လီၤသုထၢၣ်သုမီၤ သုပာ်လီၤသု အဝဲ သုကျိၣ်သုဝၣ်သုခိၣ်မီၤသဲးဟီတဲဝဲဒၣ် ပှၤလၢညါန့ၣ်ဟးန့ၣ် အဝဲ တကၢၢ်ခိၣ်ဖျီၣ်ကဲၤကဲသိးပဝဲပကၢၢ်ခဲအံၤဘၣ် အဝဲသ့ၣ်အါတက့ၢ်ကၢၢ်ဝဲဒၣ်ခိၣ်မီၤထံန့ၢ်ဝဲစဲန့ၣ်နီၤ ထံန့ၢ်ဝဲဒၣ်ဆှါန့ၣ် အတၢ်ခါန့ၣ် နတကၢၢ်ညီနုၢ်ဘၣ် ပှၤနကၢၢ်ဒီးပှၤတၢ်တကိးဘိထီၣ်ကိးဘိကဲနီၤ ဃၢယဲ ဒီးအခၢၣ်သးန့ၣ် မၤန့ၢ်ဝဲဒၣ်လိၣ်လၣ်မး အဝဲကျးတံၢ်ဝဲယဲန့ၣ် ထံန့ၢ်ဝဲဒၣ်ဖီခိၣ်ဒီးကထၢဖီလာ်ကထၢကျးတံၢ်န့ၢ်ဝဲဘျီ တၢ်မဲာ်ကၠိပူၤနာ်က့န့ၣ် အဝဲနခိၣ်သၣ်ဃံတဘၣ်ကၠီယဲဘၣ် ဘၢဂ့ၤမးသူဂ့ၤမးယဲလီၤ မ့ၢ်ကဘျီတနီၤနီၤန့ၣ် ထံဝဲညါလီၤဂာ် ခိၣ်ဖျီၣ်ကဲကနၤ ပှၤလၢအထံတၢ်ဘၣ်စန့ၣ် ထံထံဒီးပှၤတလီၤဂာ်ခိၣ်ဖျီၣ်ဒီးဖျၢၣ်တဲဝဲန့ၣ် ဘၣ်ဆၣ်သနာ်က့ဒီး လီၤဂာ်ခိၣ်ဖျီၣ်န့ၣ် ကန့ၣ်ဒုး အဝဲကွၢ်ဝဲတဂ့ၤယဲဘၣ်န့ၣ် ဒီး မ့မ့ၢ်လၢသးဖုဒုးအါတက့ၢ် ကၢၢ်ဝဲဒၣ်ကိးဘ့ၣ်ဘီၣ်လၣ်စန့ၣ် ကိးဘ့ၣ်ဘီၣ်လၣ်ပှၤထံန့ၢ်ဝဲမၤသးလၢအအံၣ်တစဲးန့ၣ်နီၤ သးဖုန့ၣ်မၤဝဲဒၣ်အအံၣ်စဲးန့ၣ် သးဖုန့ၣ်စဲးဝဲဒၣ်ခါန့ၣ် မ့မ့ၢ်ပှၤထံန့ၢ်ဝဲလၢဆှါခါန့ၣ် ပှၤလၢသးဖုဂီၢ်န့ၣ် သးဖုတစဲးအါဘၣ်နီၤ သးဖုတဲဝဲဒၣ်ဝံကသုၣ်သးဃၢတစဲးတဲဝဲဒၣ် မ့မ့ၢ်လၢတၢ်ခါန့ၣ်မၤသးဖှံတစဲးနီၤ ဖဲန့ၣ်သးဖုန့ၣ် အဝဲ တၢ်မ့ၢ်လီၢ်လံၤလီၢ်လံၤအီၤန့ၣ် သးဖု သးဖံဘၣ်ဃုန့ၢ်အီၤမးမးလီၤ ဘၣ်မနုၤလဲၣ် အဝဲတၢ်ကျါန့ၣ် အဝဲမၤသးအဝဲ ကၢ်ညီ အဝဲအဆၢလီၤန့ၣ် တပျၢ်ညီကမးနီၤ ဖဲန့ၣ်ပှၤ ထံဆါမ့မ့ၢ်သးဖုဒီး ပှၤတဆါန့ၢ်အီၤဘၣ် ပှၤဟ့ၣ်လီၤခီလီၤလီၤသးဖုန့ၣ် ပှၤကညီလၢပှၤကွၢ်ဒီး ကဲသိးပှၤသူၣ်အိၣ်သးအိၣ်ဘၣ်န့ၣ် အိၣ်တနီၤက့နီၤ ဖဲန့ၣ်ဘျီဒီးသးဖုန့ၣ်ဒုး ပှၤဟ့ၣ်အဝဲဒိးန့ၢ်ဘၣ်ဝဲန့ၣ်တဖျၢၣ်ဘျီဒီး အဝဲ ကၢၢ်ကၢၢ်ကၢၢ်လီၤ မ့ၢ်လီၤလံၤဘျီဒီး အဝဲ တဲအီၤသးဖံဒီး သးဖံန့ၣ် လဲၤတဲဘၣ်လၢပှၤထံတဂၤန့ၣ်ဒီး ပှၤမၤတဂၤန့ၣ် ပှၤဟ့ၣ်လီၤခီလီၤယါန့ၣ်နီၤ တၢ်သးဖုဟီဒုး မ့ၢ်လဲၤတၢ်ဟဲက့ၤတၢ်မ့ၢ်အီၣ်ဘၣ်တၢ်ဖံးတၢ်ညၣ်တသဲး ဒီး အဝဲ အစုတကီက့ဘၣ်ယါန့ၣ်မး ကိးဒိၣ်ပှၤအဲၣ်ဘၣ်အီၤက့န့ၣ် အဃိန့ၣ် ပှၤတဲနမ့ၢ်သူၣ်လိာ်သးဘျၢလၢပှၤဖီခိၣ်န့ၣ် ပှၤသူၣ်လိာ်သးဘျၢနဖီခိၣ်က့ၤလီၤန့ၣ်မး, ဖဲဖဲန့ၣ်ဘျီ အဝဲသ့ၣ်အိၣ်ဘှံးအိၣ်သါဖဲန့ၣ် ဘျီဒီးသးဖုတဲသးပှၤဖဲအံၤဒီး ဒီပုၢ်ဘၣ်ဃ့ၢ်လီၤမ့ၤဘိၣ်ထံဘိၣ်လီၤသုနီၤ ဖဲအံၤ, ဒီးဃ့ၢ်လီၤဒီးဃ့ၢ်လီၤယၤနီၤ ဖဲန့ၣ် ပှၤဃ့ၢ်လီၤမ့ၤဘိၣ်ထံဘိၣ်လီၤဒီး မ့ၤဒုးလီၤခုၣ်အီၤလံနီၤ, ဘၣ်ဆၣ်သနာ်က့သးဖုဒီးလဲၤဃုန့ၢ်လၢၢ်ဆီ လဲၤဃုန့ၢ်လၢၢ်ဆီလီၤဒီး ဒီးသ့ၣ်မုၣ်ဟးက့ၤမၤကဲၤထီၣ်, ဟးက့ၤမၤကဲၤထီၣ်လီၤဒီး လၢဝါပီၤန့ၣ်ဒိထံချီ, ဖဲန့ၣ်သးဖုန့ၣ်ဒီး သ့ၣ်ညါတၢ်ဒိးတၢ်လၣ်မးဒီးတၢ်မုၢ်တၢ်ဘိသဲးဂ့ၤမးနီၤ သးဖုတဲဝဲလၢ ကလဲၤဝီလီၤညီလၢ ထံကျိလဲၤမၤကၠီသးစဲးနီၤ, ဖဲန့ၣ်ဒုး ပာ်လီၤသးလၢကဲဒီးကလဲၤလုၢ်ထံဖိစၢ်န့ၣ် တချုးလုၢ်ထံဘၣ်ဃးဒီးသးဖုန့ၣ် ဟး အဝဲ လူၤပလၢၢ်ရီလၢၢ်ဖဲလၢမတၤဒုဖဲလၢဟးလူၤ ဒီးအထဲကူတဘ့ၣ်ဟးလူၤဒီးလူၤဒီးလူၤဒီး ကၠိဖိဝဲန့ၢ်ဝဲဒၣ်တဖၢယနၤဖဲန့ၣ်, န့ၢ်ဝဲဒၣ်လီၤဟးက့ၤလီၤလူၤလီၤဝဲဒၣ်တပၢၤပူၤန့ၣ် လၢအဝဲ တပၢၤပူၤမ့ၢ်လၢအဝဲကဲ ပှၤမၤန့ၢ်ဝဲ အဝဲ တယၤလၣ်န့ၣ်မး တကွံလၣ်န့ၣ် သးဖုကဲလူလီၤထံၣ်ဘၣ် တအီၣ်က့နီၤ ဖဲန့ၣ်လီၤဒီး ပှၤခဲန့ၣ် ယီဃုာ်သးကယၢ်ပာ်နီၤ ဒ့ၣ်ဖိပြံဧါ ဒ့ၣ်ဖိဆံးဧါ ဒဲးဘၢၣ်ဘီဧါ မတၤဒုးအသ့ၣ်ညါဘၣ်နီၤ ယီဃုာ်သးကယၢ်ပာ်, ဖဲန့ၣ်လီၤဒီး သးဖုလူလီၤဝဲဒီး ပှၤဖဲန့ၣ်သကိးဒုးတဲဝဲဒၣ် ပှၤဘၣ်မၤအီၣ်ဒၣ်မရဲၣ်တကပၤနီၤ ဖဲန့ၣ်, ဘျီဒီးပှၤဆီလီၤပသၢသူၣ်ပသၢသၣ်နီၤ ဒိထီၣ်ဝဲသဒီအုၣ်ထံဘျီ အဝဲကၠိဖိပှဲၤန့ၢ်ဝဲပှဲၤန့ၢ်ဝဲဝံၤဘျီဒီး ကအုလီၤဝဲဒၣ်မိၢ်ဟဲသၣ်ဒီး ဒ့ၣ်ဒီးညၣ် အဝဲဒီးဒ့ၣ်ဒီးညၣ်ဒီးဆွဲဒီးကၠိန့ၣ် အဝဲသ့ၣ် ချီမံဝဲယၤန့ၣ်မး ချီမံဝဲဘျီဒီး ထိၣ်သ့ဝဲထံဘျီဒီး ဟံးန့ၢ်ဝဲဒၣ်န့ၣ် ဟံးန့ၢ်ဝဲလီၤ ဟံးန့ၢ်ဝဲဒ့ၣ်ဖိဆၢဖိသဒီဖိသ့ၣ်တဖၣ်န့ၣ် ဘျီဒီး အဝဲ ညၣ်န့ၣ်တိၢ်ဃုာ်ဝဲနီၤ တိၢ်ဃုာ်ဝဲ မ့မ့ၢ်ညၣ်ဘၢပလိာ်ဖိဧါ မတၤဒုးအတဲဘၣ်ဘၣ် အဝဲဘၢခၣ်ဖိဧါ မတၤတိၢ်ဃုာ်ဝဲယၤန့ၣ် တိၢ်ဃုာ်ဝဲဝံၤဘျီဒီး မ့မ့ၢ်လၢဆွဲသဲးသဒီသဲးဒုးပှၤပာ်ထီၣ်ဝဲကဲသိး အဝဲအလၣ်စံၣ်မ့ၢ်န့ၣ်မးနီၤ ကဲသိးပှၤကွၢ်ကဂ့ၤယၤန့ၣ် နအီၣ်လီၤဒီး ပှၤဒီးသဒီဖိမတၤဖိသဲးလီၤဒီး ပှၤမၤဝဲဒီးအံသၣ်ဒီးဆိမိၣ်သဲးမိၢ်မိၢ်နီၢ်နီၢ်လီၤဒီး ပှၤဒီးတယူၤတယီသဲးလီၤဒီး နမူယဲနီၤ ကၠိဖိလီၤဒီး ပှၤဖၢနုာ်လီၤက့ၤဝဲဒၣ်ဒီး ဆွဲဖိသဒီဖိသဲးလီၤဒီး ပှၤနကွၢ်ထီၣ်ဖီလီၤအီၣ်က့ၤနီၤ ဒီးမိၢ်ဟဲသၣ် အဘ့ၣ်ကွံာ်အထီၣ်ဖီဖီဘ့ၣ်ဘ့ၣ် ပှၤနကွၢ်ဒုးလီၤအီၣ်က့ၤနီၤ ဖဲဖဲန့ၣ်ဘျီ အဝဲတကၠိဖိဝံၤဘျီဒီး မ့ၢ်မံကသူမံလီၤဘျီဒီး ပှၤမ့မ့ၢ်ဘိၣ်မနုၤဒုးဘိၣ်ဒီးအဝဲသ့ၣ် ကဲသိးဝံၤပာ်လံမးနီၤ အဝဲသ့ၣ်ဟဲဘိၣ်ဘၣ်ဃးဝဲဝံၤလၢာ်လံ မ့မ့ၢ်လၢ မိၢ်ဟဲတိၢ်သဲးဟံးဆိထံသဲးဒီး အဝဲသ့ၣ် ကစၢ်လူၤဃုအီၣ်ဃးအီၣ်က့ၤ ပတဲမ့ၢ်ကဲသိးသးဖုမၤန့ၣ်ညါန့ၣ်မး တဲဝဲဒၣ် ဘျီဒီး ဘိၣ်အီၣ် အဝဲဒီးဃ့ၢ်လီၤက့ၤမ့ၢ်ဘိၣ်ထံဘိၣ်ဒီးလီၤ အီၣ်သကိးအီၣ်သကိးဖဲန့ၣ်ဝံၤလီၤဒီး တပျၢ်ဖိလီၤဒီး အဝဲလူဝဲတဝံၤဂၤဝဲဝံၤဘျီဒီး အဝဲသ့ၣ်မံသကိးဝဲဒၣ်ဖဲဖဲ အဝဲမ့ၣ်အူပူၤခီၣ်ထံးန့ၣ် ပှၤလဲၤဃုန့ၢ်ဝဲသ့ၣ်မုၣ်ဒီး တကျီကျီဖးဒိၣ်န့ၣ်နီၤ သ့ၣ်ဃံန့ၣ် တၢ်ကိးန့ၣ် သ့ၣ်ဃံဂ့ၤမးနီၤ တကျီကျီဖးဒိၣ်န့ၣ်ဘျီဒီး ဟးက့ၤလီၤဒီး စၢပူထီၣ်ဝဲလီၤဒီး ကအုထီၣ်ဝဲလီၤဒီး မုၢ်နၤဃီဒီး ကဲကပြုၢ်ယၤနီၤ ပှၤကဲကပြုၢ်ကပြီၤ ပှၤဖျါတဘိဘၣ်နီၤဖဲန့ၣ် ကဲကပြုၢ်ကပြီၤလီၤဒီး အဝဲ မၤဝဲဖဲအကပၤန့ၣ် ကလၢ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  ယမံမၤသးတဂၤ ကလၢကလၢကလၢ ယမံကမၣ်သးတဂၤနီၤ မံကမၣ်သးလီၤ ယယံာ်ဘျီဒီး မံနၢ်ဟူလီၤဘျီဒီး တၢ်အီၣ်မ့ၤလီၤ ကၠိဖိမ့ၤစုထီၣ်န့ၣ်လီၤဒီး မံကမၣ်သး မံကမၣ်သးဝံၤဘျီဒီး ပှၤလၢ အဝဲမုၢ်ဝါန့ၣ် နီၣ်က့ၤသးန့ၣ် ပှၤတဂၤသူၣ်ဖှံသးဖှံက့ၤမးနီၤ ပှၤလဲၤပျၢ်မဲာ်ပျၢ်နါ ထိၣ်မဲာ်ထိၣ်ခီ တဲဝံၤဘျီဒီး ဟးက့ၤအီလီၤထံချီထံနိဝံၤဒီးဘျီဒီး ဘံထီၣ်ဘိၣ်ထီၣ်ဝံၤဘျီဒီး ကၠီဒီးလံနီၤ ကၠီဒီးဒီး လဲၤဒီးလံနီၤ လဲၤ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  တုၤဝဲဒၣ်လၢကဲသိးမုၢ်ထူၣ်ဒီးနၤဖဲန့ၣ် မုၢ်ထူၣ်ဒီးဘျီဒီး အိၣ်ဘှံးဒီးဝဲဒၣ်ဖဲ အဝဲ တၢ်အိၣ်ဘှံးလီၢ်ဒီးနၤ ပှၤဖဲန့ၣ်ဘျီဒီး ကျဲဒုးဘၣ်ခွဲးအီၤလံ ဖဲန့ၣ် တနၤ လၢမံတဲတနၤဒီး မုၢ်ထူၣ်ဘျီဒီး ကစဲးလဲၤဝဲဒၣ်ကျဲကဲသိး အဝဲသ့ၣ်လဲၤလီၤလီၤဒီး လဲၤဝဲတန့ၢ်လၢၤဘၣ်မးနီၤ တၢ်အဝဲသ့ၣ်ကလဲၤပှၢ်လၢဝဲတဘ့ၣ်မး ဖဲန့ၣ်ဘျီဒီး အဝဲသ့ၣ်ဘၣ်ဃုကျဲလၢအသီတဘိ ထံၣ်ဝဲဒၣ်ပှၤလဲၤ ကဲသိးအကျိၤ ကဲသိးလီၢ်လံၤသိးယၤန့ၣ်နီၤ ဘၣ်ဒီးလူခံလူပျၢၢ်န့ၣ် ပှၤကဟဲဘၣ်တဘျီယၤန့ၣ် လၢအဝဲသ့ၣ်တဟဲတုၤဘၣ်ခါန့ၣ် ပှၤကလဲၤတုၤဘၣ်ဝဲတဘျီဘျီလံဘၣ်ယၤန့ၣ် အဝဲသ့ၣ်ထံၣ်ဝဲကျဲ အဝဲလီၢ်လံၤအိၣ်တဘိဖဲန့ၣ် အဝဲသ့ၣ်ကွၢ်လီၤဝဲဒီး ကျဲတဘိဒီးကဘၣ်လဲၤဖဲတၢ်လီၢ်တတီၤန့ၣ်လီၤ. ဖဲန့ၣ်ဘျီဒီး ပိာ်ထီၣ်သကိးဝဲန့ၣ် ပိာ်ထီၣ်သကိးဝဲ လဲၤခီခီဖဲးပျီယၤခီခီ လဲၤခီခီဖဲးပျီ ဖဲးပျီ ဖဲးပျီဃီန့ၣ် ဖဲးနီၣ်ဃာ်ဒီးသ့ၣ်ကပၤယၤန့ၣ်မး ဘၣ်လၢအဝဲသ့ၣ်ကလဲၤဝဲဒၣ်တၢ်လီၢ်လၢအသီလီၤတီၤန့ၣ် တလဲၤတုၤဝဲနီတဘျီဘျီနီၢ်ကီၢ်ခီၣ်ဒံးဘၣ်ကန့ၣ်ဃီဒီး ကဘၣ်ဖဲးနီၣ်မၤနီၣ်ဝဲအိၣ်က့မးနီၤ. ပှၤလဲၤလီၤဒီး အဝဲသ့ၣ်မၤနီၣ်ဃာ်ဝဲ ကျီပျီလီၤ အဝဲကျီလီၤကူပၠးဝဲကျဲန့ၣ် ကျီပျီက့ၤဝဲန့ၣ်မး အဝဲသ့ၣ် ဖဲးနီၣ်ဃာ်လဲၤလဲၤလီၤတချုးတုၤပူၤအါတဘ့ၣ်န့ၣ်ဘၣ်ဒီး မုၢ်ဟါန့ၣ် အဝဲသ့ၣ်ဖဲန့ၣ်တနၤလီၤ. ဒီးဖဲန့ၣ်မံတ့ၢ်ဝဲဖဲန့ၣ်တနၤနီၤ. ဒီးမံတ့ၢ်ဝဲဖဲန့ၣ်တနၤလီၤဘျီဒီး အဝဲသ့ၣ်ဖဲန့ၣ်လီၤဒီး ပမ့ၢ်တဲလၢအဝဲဒုး အဖုၣ်ဒီး အဝဲဖီအီၣ်တ့ၤအီၣ်ဝံၤဘျီဒီး အီၣ်အီၣ်ဝံၤဘျီဒီး မံဝဲဖဲန့ၣ် မံဝဲဖဲန့ၣ်ဝံၤဘျီဒီး မုၢ်ဝါထီၣ်ဘျီဒီး ဘံထီၣ်ဘိၣ်ထီၣ်လီၤဒီး လၢာ်တၢ်လံ ဖဲန့ၣ် လဲၤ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 လီၤဒီး မုၢ်ထူၣ်လီၤဒီးတုၤလီၤလၢပှၢ်တဘ့ၣ်န့ၣ်အပူၤနီၤ. တုၤလီၤဝဲလၢပှၢ်တဘ့ၣ်န့ၣ် ပှၢ်ပှၢ်တဘ့ၣ်န့ၣ် အသရ့န့ၣ်ဒုး သးဖုတဲပှၢ် ပှၢ်တဘ့ၣ်ဒုး လီၤဆီန့ၣ်န့ၣ် ပှၢ်အဂၤဂၤဃၣ်ဃၢၤနၤ ယဟဲယီၢ်လီၤပှၢ်တဘ့ၣ်တဘ့ၣ်ဒီး ယတတူၢ်ဘၣ်ကနီတဘ့ၣ်ဘ့ၣ်ဘၣ်နၤ ပှၢ်တၢ်တဘ့ၣ် ယတူၢ်ဘၣ်တမံၤယနၤ ပှၤတကိးဧၢ တဲဝဲသိၣ်ဧၢ တဲဝဲဒၣ် တကိးတဲအီၤဘၣ်နီတမံၤဘၣ် တဲဝဲဒၣ် ခိၣ်ခိၣ်န့ၣ် ပှၢ်သးဖုတဲအီၤလၢ ပှၢ်ဟဲယီၢ်လီၤ ဒုး တၢ်မၤအသးကဲအံၤဒုး ကလီကလးတန့ၢ်ဘၣ်နီၤ. ခိၣ်ဃိဒီး အဝဲဒၣ်န့ၣ် ဘၣ်လုၢ်ဘၣ်ပာ် အဝဲတၢ်တခါအံၤဒီး ဝဲကဘၣ်လုၢ်ဘၣ်ပာ် ခိၣ်ဃိန့ၣ်ဒီး ကဲ ထိၣ်သ့ၣ်ဆီသ့ၣ်လၢနဟဲကၠီန့ၣ် အိၣ်ဖဲလဲၣ် တဲဝဲဒၣ်. ဖဲန့ၣ်လီၤဒီး အဝဲတကိးသ့ၣ်ဟဲကၠီဃာ်ဝဲ ကဲသိးအဝဲသ့ၣ်ဟဲဒုး ကဘၣ်လုၢ်ဒုး သ့ၣ်ညါဆိပာ်ဝဲ လီၤတံၢ်လံမးန့ၣ်မး ဟဲကၠီဃာ်ဝဲဒီးသံးတကိး ဟဲကၠီဃာ်ဒီးသံး ဟဲကၠီဃာ်ဝဲဒီးဆီ တဘျုးညါသိနီၤ ဒီးသဲးသၣ်သ့ၣ်မတၤမ့ၢ်ဂ့ၤ ဖဲန့ၣ်ဘျီဒီး အဝဲသ့ၣ်လုၢ်ထီၣ်ပာ်ထီၣ်ဝဲလံနီၤ လုၢ်ထီၣ်ပာ်ထီၣ်လီၤဒီး ဖဲန့ၣ် ထုကဖၣ်သးကမဲာ်ဝဲလံနီၤ ထံကစၢ်ကီၢ်ကစၢ်ကစၢၢ်ကစၢ်ကလိကစၢ်သ့ၣ်နီၤ ယဟဲလၢသုဒူသုသကိး ယဟဲလၢသုတၢ်လီၢ်တၢ်ကျဲ သုထံၣ်ယၤ ယတထံၣ်သုဘၣ်နီၤ အခိၣ်ဃိန့ၣ်ဒီး ပဝဲပမ့ၢ်ပှၤဃုအီၣ်ဃးအီၣ်တၢ်ဖိလီၤ တဲဝဲဒၣ်. အခိၣ်ဃိန့ၣ်ဒီး ပဟဲဒုးခဲအံၤဒုး ယၤဒုးယအဲၣ်ဒိးအီၣ်ဝဲတၢ်ဖိတၢ်လံၤဝဲန့ၣ် ဒီးယသကိးဝဲန့ၣ် အဲၣ်ဒိးအီၣ်ဝဲဝဲန့ၣ်ဝဲန့ၣ် ဒီးဖဲန့ၣ် ဒီးအဝဲတဲပၠးလီၤဝဲယန့ၣ်ဘျီ ဒီးလုၢ်ထီၣ်ပာ်ထီၣ်ဝဲဒ်န့ၣ်ဝံၤဘျီလီၤဒုး ကၠိဖိသးဖုန့ၣ် ဟဲက့ၤချီက့ၤဆီန့ၣ် ဟဲက့ၤချီထီၣ်က့ၤဆီလီၤမတၤဒုးဘျီ လီၢ်ခံလီၤလဲၤပာ်ထီၣ်န့ၢ်က့ၤဝဲအသူၣ်အသးသဲးနီၤ အခိၣ်သဲးန့ၣ် လဲၤပာ်န့ၢ်ဝဲ လဲၤပာ်န့ၢ်ဝဲဘျီ အဝဲ အိၣ်တ့ၢ်လီၤန့ၣ် အဝဲသ့ၣ်အီၣ်က့ၤဝဲ အီၣ်က့ၤလီၤဒီးဝဲ ဖဲ အိၣ်ဘှံးအိၣ်သါဖဲန့ၣ်တနၤ ဖဲန့ၣ်လီၤဒုးလၢဘူၣ်ဂီၤန့ၣ် အဝဲသ့ၣ်ဟးစၢ်ကွၢ်လီၤနီၤ ဟးစၢ်ကွၢ်လီၤန့ၣ် ပှၢ်လီၤဂာ်ကဲသိးအိၣ်ဒီးကျဲဖိလီၢ်လံၤသးန့ၣ် အဝဲသ့ၣ်လဲၤကယီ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  ဟးစၢ်ကွၢ်ပှၢ်ယံာ်ယံာ်ဘျီဒုး အဝဲသ့ၣ်လဲၤလီၤဒီးထံၣ်ဝဲဒၣ်လၢတၢ်လီၢ်တတီၤဂ့ၤမးနီၤ တၢ်လီၢ်တတီၤန့ၣ်ဒုး ပှၢ်မဲာ်ခိးခးတၢ်ဖဲဒုးကကဲနၤအသိးတဲဝဲဒၣ် မဲာ်ခိးဖဲတပဲာ်ဒုး ဘၣ်ဒီးဒုး စ့ၢ်ကပျ့နၤတဲဝဲဒၣ် ပကမၤညီဖဲဟံၣ်တဲဝဲဒၣ် ဖဲန့ၣ်အဝဲသ့ၣ်ခိး ဖဲန့ၣ် အဝဲသ့ၣ်ခိးခိးခိးဖဲန့ၣ်ဒုး မုၢ်ဘၣ်လီၤယီယီ အဝဲသ့ၣ်ခိးခိးဟးက့ၤထီၣ်ထိးမံၤတဝီနၤပှၢ် ဒီးထိးမံၤတဝီ ဟးက့ၤထီၣ်ထံဂီၤန့ၣ်ဒီး အဝဲဒီးတြဲၤသဲးတၤဟိတၤဃီဒီး ဟဲက့ၤထီၣ်န့ၣ်တဝီဒံးနီၤ ပှၢ်ဟဲက့ၤစံၣ်ကယၢ်ပာ် ဟဲက့ၤလီၤအီထံလီၤကၠိဖိ စ့ပှ့ၤပြါလၢထိးမံၤတဖၣ်န့ၣ် စံၣ်လၢ ဒီးအိၣ်တ့ၢ်က့ၤလၢတၢ်အဝဲ တၤဟိတၤဃီခံဒုသၢဒုယဲနၤ တက့ၤဒီးတၢ်မုၢ်တဘၣ်လီၤဒိၣ်ဒိၣ်ဒံးဘၣ်ယဲန့ၣ် ဘၣ်ဖဲန့ၣ်ကွၢ်တၢ်ဖျါဒံးယဲန့ၣ် တၢ်ဖိတၢ်လံၤဟးအီထံလီၤပှၢ် အဝဲဆိကမိၣ်ဝဲကခး အတကိး အဝဲသးဖုဒုးခးထီၣ်ဖဲန့ၣ် ဘၣ်လီၤရ့လိာ်သးပၢနီၤ လၢအဝဲတဂၤခးထီၣ်န့ၣ် ဘၣ်န့ၣ် အဝဲရ့လိာ်သးန့ၣ် အဝဲတတဲာ်သးတဲာ်တဲာ်တဲာ်ကဲသိးသုးစံၣ်မှံယဲန့ၣ် ဘၣ်နာ်က့မ့ၢ်လၢအဝဲတဂၤခးထီၣ်ထံဃီန့ၣ် အဘၣ်န့ၣ်ဘၣ် အဝဲဘၣ်ဝံၤလီၤဝဲကဲန့ၣ် တဲဝဲတၢ်ဖိတဒုဒီးခးဘၣ်လံဒီးကဲဒံး အဝဲဆိကမိၣ်ဝဲ အဝဲကလူၤထံဒီးဖဲန့ၣ် အဝဲလူၤလူၤဝဲတကိးလူၤစၢၤတဲဝဲဒၣ် ဖဲန့ၣ်လီၤဒုး အဝဲလီၤဂာ်လူၤဝဲကချုးလီၤနီၤ အဝဲလူၤစဲးတၢ်ယံၤအီၣ်စဲး လူၤစဲးတၢ်ယံၤအီၣ်စဲး လူၤတစဲးတၢ်ယံၤအီၣ်စဲး ယံၤအီၣ်ယံၤအီၣ်ယံၤအီၣ်ဘျီ ပှၤလဲၤကွၢ်ဝဲဒ်တၢ် မ့ၢ်လၢအဝဲသ့ၣ်အိၣ်လၢပှၢ်ပူၤလီၤဒီး လီၤဂာ်အဝဲသ့ၣ်အိၣ်ဝဲလၢတဝီတဖျၢၣ်ဒၣ်က့နီၤ အဝဲသ့ၣ်လဲၤဒၣ်န့ၣ် အဘၣ်ဝဲဒၣ်လၢ ပှၤတဝီဃၢၤန့ၣ်ဖဲန့ၣ် ဘၣ်လၢပှၤတဝီဃၢၤဒီးဘျီန့ၣ်ဒုး ပှၤဒူဖိတဝီဖိသ့ၣ်န့ၣ် ကွၢ်ထံအီၤတဂၤ တဂၤတဂၤကွၢ်ထံအီၤဝဲသ့ၣ် ပှၤဒူဖိတဝီဖိကွၢ်ထံအဝဲသ့ၣ်တဂၤတဂၤလီၤဒီး အဝဲသ့ၣ်န့ၣ်ကွၢ်ထံက့ၤပှၤညီက့နီၤ အဝဲသ့ၣ်ကွၢ်ထံဆၢ နကွၢ်ထံယၤ ယၤကွၢ်ထံနၤ နကွၢ်ထံယၤ ယၤကွၢ်ထံနၤ ကၠိဖိဘျီဒီး ပှၤတကၠိန့ၣ် ကးအီၣ်တၢ် ဘၣ်ထံၣ်ဘၣ်နသုနီတဘျီနီတခီၣ်နၤတဲဝဲဒၣ် ဒီးဖဲန့ၣ်သးဖုဒီးတကိးသ့ၣ်တဲ ပဝဲပဘၣ်ထံၣ်ဘၣ်နၤ နီတဘျီနီတခီၣ်လဲၣ်က့နၤ ဒီးပဆိကမိၣ်သးပအိၣ်ဒၣ်အံၤလၢ သံၣ်ပူၤပှၢ်ပူၤလၢပှၢ်မုၢ်သီထိပူၤတမ့ၢ်အီၤ ဒီးပှၤတဲနအိၣ်ဒၣ်လၢပှၢ်မုၢ်သီထိပူၤဒီး, ဒီးနကွၢ်နအိၣ်ဒၣ်လၢပဒူပတဝီဒီး, နကွၢ်မးပှၤဟံၣ်တဖျၢၣ်တဖျၢၣ်တဖျၢၣ်, ဒီးပဝဲအံၤပသံၣ်ပဃုာ်ဒီးနတထံၣ်အီၤတဲဝဲ, နကွၢ်ကၠိလီၤလူၢ်န့ၣ်ပှၤတဝီပူၤဒီး အံၤဒီးပမၤသံၣ်မၤဃုာ်ဖဲနတထံၣ်အီၤတဲဝဲ. တၢ်ဖုၣ်လီၤကွၢ်လီၤဒီးဆိကမိၣ်သးဒီး, ဟဲအိၣ်ဒီး, ဘၣ်လၢပှၢ်ပူၤဒီးတၢ်ခါလိၣ်ဒ်လဲၣ်. ယံာ်ဘျီဒီးကွၢ်ဒၣ်လီၢ်ခံဒီး, တမ့ၢ်ပှၢ်ဒိၣ်ဒိၣ်ကဲဘၣ်, တဲဝဲဒၣ်အဝဲဘၣ်ဝဲဒၣ်ကဲသိး, တဝီဃၢၤသံၣ်ပူၤတစဲးတမှဲးယါန့ၣ်န့ၣ်, သးဖုၣ်ဒီးဆိကမိၣ်တၢ်ဘၣ်ဘၣ်နၤ, ဖဲန့ၣ်ဘၣ်ဆၣ်သနာ်က့ဒီး, ပှၤ, ဖဲန့ၣ်ပှၤ, ကွၢ်ထံအဝဲသ့ၣ်ကၠိဘျီ အဝဲသ့ၣ်တဲအီၣ်တၢ်ပှၤနၢ်ဟူပှၤသ့ၣ်ညါန့ၣ်လီၤ. ပှၤဖဲန့ၣ်ပှၤက့ၤကိးအဝဲသ့ၣ်လံ. ပှၤက့ၤကိးအဝဲသ့ၣ်လံ, ပှၤက့ၤကိးအဝဲသ့ၣ်ဘျီ အဝဲ, ပှၤက့ၤဆၢထၢၣ်တဝီသးပှၢ်ဖိလံ. ဖဲန့ၣ်, ပှၤဒူဖိတဝီန့ၣ်, လဲၤလီၤ, အဝဲ, သးပှၢ်န့ၣ် ပှၤကိးလၢသးပှၢ်ထိယံၤလီၤ. သးပှၢ်ထိယံၤဖဲန့ၣ်, တၢ်လၢသးပှၢ်ထိယံၤန့ၣ်နီၤ, အဝဲမ့ၢ်ဝဲဒၣ်တဝီသးပှၢ်တဂၤလၢ ပှၤပာ်လုၢ်ပာ်ကဲဘၣ်အီၤ ပှၤပာ်လုၢ်ပာ်ပှ့ၤအတၢ်ကတိၤကန့ၣ် ဖဲန့ၣ်ဘျီသးပှၢ်ထိယံၤန့ၣ် ပှၤဒူဖိတဝီဖိလဲၤကိး, ဝ့ၢ်သးပှၢ်ထိယံၤ, ဝ့ၢ်သးပှၢ်, ဝ့ၢ်တဝီသးပှၢ် ပှၤတကိး, ပှၤလဲၤကိးအဘျီဒီး, အဝဲ ပှၤတဲဘၣ်အီၤန့ၣ်, ပထံၣ်ပှၤသၢဂၤလွံၢ်ဂၤတဲဝဲဒၣ်, အအံၤဟဲအိၣ်လၢပဒူ ဟဲအိၣ်လၢပတဝီအံၤ ပတယာ်ဘၣ်ဘၣ်လဲၣ်တဲဝဲဒၣ်. ဖဲန့ၣ်သးပှၢ်ထိယံၤန့ၣ်တဲအီၤလၢ ဖဲလီၤန့ၣ်ဟဲကိးကွၢ်သုတဲဝဲဒၣ်. ဖဲန့ၣ်ဒီးဟဲကိးဒီးဟဲကိးယၤမ့ၢ်ယါ, ဒီးပှၤဒူဖိတဝီဖိစ့ၢ်န့ၣ် တဲဒၣ်ဟဲ ဟဲထီၣ်လံ, တဝီသးပှၢ်ကိးသုတဲဝဲဒၣ်. ဖဲန့ၣ်ဘျီဒီး လဲၤထီၣ်ဘးဖျါတဝီသးပှၢ်အိၣ်န့ၣ်, ဒီးတဝီသးပှၢ်တဲဝဲဒၣ်အဝဲ တၢ်အဝဲ ဒိၣ်ဖုသ့ၣ်တဲဝဲဒၣ် ဘၣ်ထံၣ်ဘၣ်သုနီတဘျီနီတခီၣ်လဲၣ်နၤ. တဲဝဲဒၣ်တသ့ၣ်ညါဘၣ်ဒီး တဲဝဲဒၣ် ပဆိကမိၣ်သးပဟဲလၢသံၣ်လၢပှၢ်ဒီး တကၠိၢ်ဖိဒီး တကိးတဂၤခးတၢ်ဒီးဘၣ်ဝဲဒၣ် တၢ်ဖိဒုဒီးတသံဂ့ၤဂ့ၤဂ့ၤဒီး ဆၢထၢၣ်ပကလူၤဖီၣ်ကွၢ်ထံဒီး ဖီၣ်ချၢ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 ကၠိၢ်ဖိဒီး ပဟဲပၢၢ်အီၤလၢတဝီဃၢၤတဲဝဲဒၣ်. တဲဝဲဒၣ် ပှၤဟဲတ့ၢ်လၢညါတနီၤလံ တဲဝဲဒၣ်. ပှၤဟဲတ့ၢ်လၢညါတနီၤန့ၣ်ဒုး ဟဲဃုအီၣ်ဃးအီၣ်ကၠါအံၤက့ၤလီၤ တဲဝဲဒၣ်. ဟဲဃုအီၣ်ဃးအီၣ်ဒီး ဟဲဘၣ်လၢပဒူပတဝီယါအံၤနီၤ. ခီဒုးတဲဝဲဒၣ် သုဟဲဘၣ်လၢပဒူပတဝီဒုးအဂ့ၤလီၤမး တဲဝဲဒၣ်. ဘၣ်ဆၣ်သနာ်က့ သုမ့ၢ်လဲၤဘၣ်ဘၣ်ပှၤတဝီလၢဃၣ်ဃၢၤဒုး ပတဲတဘၣ်စ့ၢ်ကီးဘၣ်နီၤ. တၢ်လၢပှၤဒူပှၤတဝီတဖျၢၣ်တဖျၢၣ်အီၤဒုး ဒူဖိတဝီဖိမ့ၢ်ဂ့ၤ, အဝဲဒူခိၣ်တဝီနၢ်မ့ၢ်ဂ့ၤဒုး အတၢ်ပာ်သူၣ်ပာ်သးဒုး တဒ်သိးလိာ်သးဘၣ်မးနီၤ. ခီဒုး နသုဟဲတုၤဘၣ်ဖဲပဒူပတဝီအံၤဒုး အဂ့ၤလီၤတဲဝဲဒၣ်. ဘၣ်နီတမံၤဘၣ်, ပမၤသုဒုးပတမၤသုနီတမံၤဘၣ်မးနီၤ. ဘၣ်ဆၣ်သနာ်က့ဃီဒီး အဝဲ သုဟဲလၢပှၤဒူပှၤတဝီဒီး အဝဲ နသုဘၣ်ပာ်လုၢ်ပာ်ကဲအါက့ၤမးယါန့ၣ်မးနီၤ. ဖဲန့ၣ်ဘျီဒီး ပတလိၣ်ဘၣ်တၢ်လၢသုမိၣ်န့ၢ်သးလီ သုမိၣ်အီၣ်ဘၣ်သးဒီး ပကဟ့ၣ်အီၣ်နသုယၤတဲဝဲဒၣ်. တလိၣ်ဘၣ် ဘၣ်ဆၣ်သနာ်က့ဃီဒီး လၢ လီၢ်ခံလီၢ်လၤန့ၣ် တဲဝဲဒၣ် အဝဲ တၢ်လီၢ်ဝဲအံၤ သုမ့ၢ်တန့ၢ်ဘၣ်အခွဲးဘၣ်န့ၣ် ဟဲကြီတဂ့ၤ တဲဝဲဒၣ်. ဘၣ်သ့ၣ်သ့ၣ်သုဟဲမ့ၢ်တုၤန့ၣ်ဒုး သုဟံၣ်ဖိဃီဖိလၢလီၢ်ခံန့ၣ် ကဘၣ်ကိၢ်ဘၣ်ဂီၤန့ၢ်က့ၤသုဂီၢ်မးနီၤ ယါန့ၣ်မး. ဖဲန့ၣ်ဘျီဒီး အဝဲသ့ၣ်ဒီတကိးသၢဂၤန့ၣ် တဲအီၤသး တၢ်အံၤသိၣ် ဘၣ်မ့ၢ်ကြီသ့ၣ်သ့တၢ်အံၤ, ပှၤထံၣ်ပှၤပတထံၣ်ပှၤညီဘၣ် တဲဝဲဒၣ်. တၢ်အံၤပတသ့ၣ်ညါဘၣ်တၢ်အံၤ, တၢ်လၢပှၤတဲဝဲပျုၤန့ၣ်အိၣ်န့ၣ် ဘၣ်သ့ၣ်မ့ၢ်ကြီနီၤ. ဒီးဖဲန့ၣ်အဝဲသ့ၣ် နၤကွၢ်ထံလီၤသး ယကွၢ်ထံလီၤလီၤ. ဖဲန့ၣ်ပှၤဒူဖိတဝီဖိသ့ၣ်တဖၣ်န့ၣ် အဝဲကိးအိၣ်အီၤဖဲထံနီၤ, ကိးအိၣ်တတီၤဖိ, တတီၤဖိဘျီဒီး မၢမၤစၢၤဝဲဒၣ်အတၢ်ဖံးတၢ်မၤဖဲန့ၣ် မၢမၤစၢၤဝဲတၢ်ဖံးတၢ်မၤဖဲန့ၣ် အဝဲသ့ၣ်တိစၢၤမၤစၢၤဝဲဖဲန့ၣ်ဘျီ အဝဲ ကဲသိးလဲၤကိးစၢၤဝဲအဘုသ့ၣ်မတၤမ့ၢ်ဂ့ၤ, ယီၤစၢၤဝဲအဘုမ့ၢ်ဂ့ၤ, ဒီးဖဲန့ၣ် အဝဲသ့ၣ်တိစၢၤမၤစၢၤဝဲဖဲန့ၣ် လၢအဝဲသ့ၣ်ဂီၢ်န့ၣ် ဘၣ်ဝဲဒၣ်လီၤဂာ်ကဲသိး စးကီးသီလီၤနီၤ, ကအိၣ်ဘၣ်ယၤတနွံဘျဲၣ်ဘျဲၣ်တခီလါသဲးယၤန့ၣ်လီၤနီၤ. ကဘၣ်ဝဲဒၣ်တခီလါသဲးယၤန့ၣ်လီၤ, မ့ၢ်လၢအဝဲသ့ၣ်အဂီၢ်န့ၣ် လၢန့ၣ်ဟီန့ၣ် ပှၢ်လၢ အဝဲဒူပူၤတဝီန့ၣ် အဘၣ်ကိၢ်ဘၣ်ဂီၤဝဲသ့ၣ်ဂီၢ်လံနီၤ. ဒီးပှၤတစဲးလဲၤဒ်အံၤအံၤ လီၤမၢ်ညါ အုအုတဒီလါလံဒီး တဲဝဲဒၣ် တဟဲက့ၤနီတဘျီလၢၤ မ့ၢ်ကလဲၣ်, အဝဲသ့ၣ်လဲၤထီၣ်တဘျီဘျီဒီး အဝဲတသီခံသီသဲး တနွံသဲးဟဲက့ၤတုၤဒီး အဝဲအံၤအံၤ ဒီလါလံဒီးဟဲက့ၤတတုၤဒံးဘၣ်နၤ တဲဝဲဒၣ်. အံၤဒီး ဒီလါလံဟဲက့ၤတတုၤဒံးဘၣ် ကလဲၣ်နၤ, မ့ၢ်ဝဲလီၤပှၤလူၤကံလူၤကၢ်လူၤဒွးလံ လၢဒူပူၤတကီၢ်ဖိန့ၣ်, ပှၤလူၤကံလူၤကၢ်လူၤဒွးဘျီဒီး ပှၤဖဲန့ၣ် ပှၤဒွးန့ၢ်ဝဲဟဲဖျါထီၣ်နၤ ပှၤဆူၣ်န့ၣ်ဒုးအိၣ်ဒုးအိၣ်နၤ တဲဝဲဒၣ်, အတဘၣ်နီတမံၤဘၣ် တၢ်မ့ၢ်သးဟဲက့ၤတၢ်ဃီ ဒီးအံၤမ့ၢ်ဟဲက့ၤဒီးဒီလါလံဒီး မ့ၢ်တၢ်အ့ၣ်သံတၢ်ဃိၣ်သံတၢ် တၢ်လဲၣ်, တၢ်မ့ၢ်ဝဲသ့ၣ်ဟးဖျိးကျဲဃီ မ့ၢ်လီၤဒိသံလံဃီ, ပှၤဖဲန့ၣ်ဖိမါသ့ၣ်ဘၣ်ကိၢ်ဒံးသးဖံန့ၣ်, ဘၣ်ကိၢ်ဒံးသးဖံန့ၣ် ပှၤ သးဖံန့ၣ် အအဲၣ်သးဖုက့ၤမးတဲဘၣ်, သးဖုမ့ၢ်လီၤမၢ်မ့ၢ်ယါန့ၣ် ပှၤအဝဲဘၣ်ကိၢ်ဘၣ်ဂီၤဝဲနီၤ, ဖဲန့ၣ်ဘျီဒီး ပှၤလဲၤကံၣ်လဲၤဒွးဒွးန့ၢ်အီၤဒီး ပှၤတဲန့ၣ် တဘၣ်ကိၢ်တဘၣ်ဂီၤဘၣ် တဘၣ်ဘၣ်ယိၣ်ဘၣ်ဘှီနီတမံၤဘၣ်မးနီၤ, အခါဘၣ်န့ၣ်ဟဲက့ၤလၢပှၤကၠူန့ၣ်, အိၣ်ဘၣ်လီၢ်ဒီးအိၣ်ဘၣ်လီၢ်ဂ့ၤလီၤနၤတဲဝဲဒၣ်, တၢ်မ့ၢ်သးအိၣ်ဘၣ်ကလဲၣ်မနုၤလဲၣ်ဒီး ပတလဲၤအိၣ်ဘၣ်လၢအသိးအကျါဘၣ်ဒီး ပတသ့ၣ်ညါဘၣ်မးနီၤ ပှၤတဲ ဘၣ်ဆၣ်သနာ်က့ ပှၤတဲအီၤလၢနတဘၣ်ကိၢ်တဘၣ်ဂီၤဘၣ် တဘၣ်ဘၣ်ယိၣ်ဘၣ်ဘှီဘှီတၢ်တဂ့ၤ, အဆၢကတီၢ်မ့ၢ်ဘၣ်န့ၣ် ကဟဲက့ၤပၢၢ်ဝဲဒၣ်ဃီပှၤကၠူန့ၣ်, ဖဲန့ၣ်လီၤ ဒီးသရၣ်ဒွးသ့ၣ်မတၤဖျါန့ၣ်ဘျီဒီး ပှၤကၠူန့ၣ်ဒုး တဘၣ်ကိၢ်တဘၣ်ဂီၤက့ဘၣ် တၢ်မ့ၢ်သးဒီးပှၤအိၣ်ဒီးပှဲၤအီၤတလါတလါဘျဲၣ်လံနၤ တဟဲက့ၤဒံးဘၣ်နၤ, အံၤတလါဘျဲၣ်တဟဲက့ၤဒံးဘၣ်, အပှၤဆိကမိၣ်ဘၣ်ဒီးသံလံအသု တၢ်လၢပှၤခိး, တၢ်လီၤပှၤ ကသိးပှၤကမၤ ပှၤဆၢတဲာ်လီၤသးလၢပှၤကမၤဘူၣ်မၤဘါထီၣ် ပှၤကနဲၣ်န့ၢ်အီၤကျဲဒၣ်ဒုးယါန့ၣ်နီၤ, ဖဲန့ၣ်ပှၤကိးန့ၢ်ဒီးသီၣ်ဘုၣ်ဒီးသီၣ်ခါသဲးမူမူနီၢ်နီၢ်က့ၤဖဲန့ၣ်, ပှၤကိးန့ၢ်ဒီးသီၣ်ဘုၣ်ဒီးသီၣ်ခါမူမူနီၢ်နီၢ်လီၤ ဖဲန့ၣ်လီၤပှၤ လၢတဝီပူၤဒုး တပုၢ်သီၣ်ပံပၢ်ပၢ်နီၤ ပှၤဘူၣ်တၢ်ဘါတၢ်မတၤသ့ၣ် အဘူၣ်အဘါသ့ၣ်သီၣ်မူမူနီၢ်နီၢ်နီၤ, မ့ၢ်လၢအဝဲအိၣ်လီၤန့ၣ်ဒုး အဝဲသ့ၣ်မၤစၢၤပှၤအသံၣ်ပှၤဃုာ် မၤစၢၤပှၤတၢ်သ့ၣ်အဝံၤဘျီန့ၣ်နီၤ, ဘၣ်ဖဲဝံၤဝဲပိာ်လီၤနီၤ, ဘၣ်ဖဲဝံၤဝဲပိာ်ဘျီဒုး အဝဲ ပှၤတဲ တၢ်ဘျုးဒိၣ်မးလီၤနီၤ သုဟဲဒီးတိသုဒီး သုသူၣ်ဂ့ၤသးဝါ သုသူၣ်လိၤသးဘျၢ သုတိစၢၤမၤစၢၤပှၤ ပတၢ်ဖိတၢ်လံၤသ့ၣ်ဝံၤချ့က့ၤနီၤ ပမၤတၢ်သ့ၣ်ဝံၤချ့က့ၤ, ခိၣ်နၢ်ခဲအံၤသုက့ၤဒုးကဲ တၢ်လၢသုမိၣ်န့ၢ်သးလီသိးသုဟဲတဘျီညါန့ၣ် မတၤလဲၣ် ပှၤစံးဝဲသ့ၣ်နီၤ, ပှၤအဝဲသ့ၣ်တဲဒုးတဲတဘၣ်ယဲၢ်ဘၣ်နၤ တဲဝဲဒၣ်ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, ဘၣ်ဒီးပဟဲတဘျီန့ၣ်ဒီး ပသးလီဒုးပသးလီဝဲဒၣ်လၢ ပမ့ၢ်န့ၢ်ဘၣ်ဝဲဒၣ် တၢ်ဟိတၢ်ဃီသ့ၣ်မ့ၢ်ဂ့ၤ, တၢ်ဆိၣ်န့ၣ်ဒုး တဂၤတဒုဒုး ပသးမုာ်ယဲၢ်နၤ, ဘၣ်ဆၣ်သနာ်က့ဃီဒီး တၢ်လီၢ်တတီၤအံၤ ပတဟဲဘူးဘၣ်နီတဘျီဘၣ်မး တဲဝဲဒၣ်, အဃိန့ၣ် ပအိၣ်လၢအယံၤပကွၢ်ကၠိန့ၣ် တၢ်မိၣ်ဟဲဘၣ်ပသးယံၤန့ၣ်ဟီလီၤမးနီၤ, အဃိဃိန့ၣ်ဒီး ပဝဲဒၣ်ပမ့ၢ်ပှၤလၢအဃုအီၣ်ဃးအီၣ်ဒီး ပတဆိကမိၣ်လၢသုဒူသုသဝီအိၣ်ဖဲအံၤက့ဘၣ်, ဖဲလၢပှၤနၢ်ပၢၢ်လီၤ တၢ်တဂၤတဂၤလီၤတဲလီၤသးလီၤ, ဖဲန့ၣ်ဟဲက့ၤဘျီန့ၣ်လီၤ, အဝဲ ပှၤဟ့ၣ်လီၤအဝဲသ့ၣ် ဒီးဆီန့ၣ်တဂၤတဃၣ်နီၤ, ဆီန့ၣ်ပှၤမၤန့ၢ်ဝဲတဂၤသၢဘ့ၣ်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 ပြးဖဲန့ၣ်, ပှၤထံၣ်န့ၢ်ဝဲကဲသိးကုကဲသိးဃၣ်ညိန့ၣ် ဆီဃၣ်ညိန့ၣ်မးနီၤ, အဝဲပှၤမၤဝဲအခိၣ်လီၤ ပှၤမၤဘံၣ်တၢ်ဝဲအခိၣ်လီၤ ပှၤဒုးဝံၤထီၣ်ယါန့ၣ်, ပှၤမၤန့ၢ်အဝဲသ့ၣ်ဒီးအပျံၤကနၣ် ပှၤလီၤပှၤဟ့ၣ်လီၤအဝဲသ့ၣ် တဂၤတဃၣ်တဃၣ်အိၣ်သၢဘ့ၣ်သၢဘ့ၣ်သၢဘ့ၣ်နီၤ, မ့ၢ်ဝံၤဘျီန့ၣ်ဒုး ပှၤလဲၤဆှၢအဝဲသ့ၣ်တုၤဖဲတဝီဃၢၤန့ၣ် ပှၤလဲၤဆှၢအဝဲသ့ၣ်တုၤဖဲတဝီဃၢၤလီၤ, တဝီသးပှၢ်တဲပာ်မၢလီၤဘၣ်ပှၤညီနီၤ, ဒူဖိသဝီဖိဆၢလၢကလဲၤဆှၢ, လဲၤမ့ၢ်တုၤဖဲတဝီဃၢၤန့ၣ်နီၤ, ဒုးနဲၣ်အီၤ, အဝဲကဒုး ကျီၢ်ဖးဟ့ၣ်လီၤအီၤကျီၢ်ဖးပှၢ်ဂၤဒုဂၤဒုဂၤဒုနီၤ, ဖဲန့ၣ်, တဒူဖိသဝီဖိလဲၤတုၤဖဲတဝီဃၢၤန့ၣ်လီၤဒုး, ကွၢ်ဝဲဒၣ်ကဲသိးကျီၢ်စ့န့ၣ် ဆ့ၣ်နီၤအီၣ်ဆၣ်ကနိးသီၣ်ကျိကျိကျိဒီး ကဲယကဟ့ၣ်နၤ နခါဖဲနစံးကဲးတဒုန့ၣ်, တဂၤတဒုလီၤမးန့ၣ်မး, ဝ့ၢ်ဝဲသ့ၣ်တဲဝဲဒၣ်, တဂၤဒီဒုညါပက့ၤပုၢ်န့ၢ်ဝဲလံ, ပုၢ်န့ၢ်န့ၢ်တဲဘၣ်ဘၣ် ပဟ့ၣ်နတဂၤတဒုမး, ဖဲန့ၣ်လီၤဒီး အဝဲသ့ၣ် ပညိၣ်ထီၣ်ကျိလီၤဒီး ခးဝဲ တဂၤတဒု တဂၤတဒုလီၤဒီး, ဖဲန့ၣ်ဘျီန့ၣ် ဖဲအဝဲသ့ၣ်ခးကျိန့ၣ် ဘံၣ်မးမဲာ်တကဲဝဲဒီး, မျးကလးတဂၤဒုဂၤဒုဝံၤဘျီဒီး ဘံၣ်လီၤမဲာ် မျးကလးဘျီဒီး ပှၤတဲအီၤလၢ အအံၤန့ၣ် သုခးတၢ်မ့ၢ်ဝံၤန့ၣ် သုကိၢ်လီၤကါလီၤဘျီဒီး သုဃၣ်ထီၣ်ကိၢ်ဖဲန့ၣ် သုက့ၤကျဲဘၣ်လီၤမး, ဆိကမိၣ်ဝဲဒီး က့ၤကျဲဒီးဘၣ် ဒီးန့ၣ်ဘၣ်ဒီးဘၣ် ဖဲဝဲသ့ၣ်ဖျးလီၤမဲာ် တဲကလးဒီး လီၤဂာ်တုၤထီၣ်က့ၤလၢပှၢ်ပူၤဒီး တုၤထီၣ်က့ၤလၢပှၢ်ပူၤလီၤ ဘၣ်ဝဲဖဲဝဲအသ့ၣ်ကိၢ်လီၤကါလီၤဝဲဒၣ် အဝဲ တၢ်ဖိ အဝဲသ့ၣ်ခးသံဝဲဒၣ် အဝဲတၢ်ဟိတၢ်ဃီအလီၢ်န့ၣ် ဖဲန့ၣ် ကွၢ်ဝဲလၢပျုၤပူၤန့ၣ် ကျီမးနီၤ, တုၤလၢတၢ်ချၢလီၤဒီး ဘၣ်ဝဲလၢတြဲၤဖးပှၢ် အဝဲနၢၤခံခူမးလူၢ်ဂၤဒုဂၤဒုဂၤဒုနီၤ တပရံဘၣ်နီၤ တဒုဒုန့ၣ်နီၤ, အုၣ်အုၣ်ဒီးကွၢ်လီၤဝဲဒုဒီး ဝံသိၣ်တဲဝဲတၢ်ခါအံၤဒု ဘၣ်ဒီးတၢ်ဂဲၤပှၤလံသိၣ်တခါအံၤဒု ဝဲတၢ်လီၢ်တတီၤအံၤဒု တၢ်ယကွၢ်လီၤလံယယီၢ်လီၤန့ၣ်ဒု မၤသးဒု ပှၤလီၤဆီန့ၣ် တၢ်လီၢ်အဂုၤအဂၤတစဲးနီၤ, အဃိဃိန့ၣ် ပှၤ အတဒံဘၣ်တၢ်လီၢ်အဂုၤအဂၤဘၣ်နီၤ, တၢ်လီၢ်အဂုၤအဂၤန့ၣ်က့ ပလဲၤယီၢ်လီၤတဘျီဘျီဒီး တူၢ်ဘၣ်ဒီးမုာ်ကီၢ်က့ဒီး တၢ်တခါအံၤဒီးတူၢ်ဘၣ်တမံၤဟီဒီးပှၤ အခိၣ်ဃိန့ၣ် ဒိၣ်တဲဝဲဒၣ်, အဆၣ်နာ်က့ဒု ဂ့ၤလၢအဝဲပှၤတစ့ဝဲဘၣ်တဲဝဲဒၣ်, ပှၤမ့ၢ်စ့ဝဲဒု တဲဝဲဒၣ် ပဟဲဒၣ်လၢဂ့ၤဟဲဒၣ်လၢဝါဒီး ပှၤကစ့ဝဲအလီၢ်အိၣ်ဝဲလဲၣ်နီၤ တၢ်ဖုန့ၣ်တဲဝဲ, ပှၤကစ့ဝဲ ပှၤကဝဲဒုဝဲဒုအလီၢ်တအိၣ်က့ဘၣ်မးနီၤ, အခိၣ်ဃိန့ၣ် တၢ်လၢခိလၢပျုၤနာ်က့န့ၣ် မ့ၢ်တၢ်ဒ်သိးသိးလီၤဒု အသူၣ်အသးအိၣ်က့လီၤမးဒ်ဧါ အဃိန့ၣ် ပှၤဟ့ၣ်လီၤအဝဲသ့ၣ် တၢ်ဖိတၢ်လံၤဂၤဒုဂၤဒုလီၤဒီး ပှၢ်ဖဲန့ၣ် အဝဲသ့ၣ်ကိးလီၤကါလီၤဝံၤဘျီဒီး အဝဲသ့ၣ်သးဃ့ဝဲ, သးဃ့လီၤဒီး ဖဲန့ၣ် အဝဲသ့ၣ်တချုးမံဘၣ်လီၤဒီး ဘူၣ်တၢ်ဘါတၢ်လံ, ဘျီန့ၣ် အဝဲသ့ၣ်အီၣ်ဘၣ်အီဘၣ်, န့ၣ်လီၤဒီး အဝဲစံးဘျုးစံးဖှိၣ်က့ၤအဝဲ ကဲသိးပှၢ်ကစၢ်ဒူကစၢ်သဝီကစၢ်တယါန့ၣ်မး တဲဝဲဒၣ်ဧၢ တၢ်ဘျုးဒိၣ်မးလၢသုဒုးအီၣ်ဒုးအီပှၤနီၤ, ဒီးသုဆှၢလဲၤဆှၢက့ၤက့ၤယပှၤစ့ၢ်ကီးလီၤ. အခိၣ်ဃိန့ၣ်ဒီး ဖဲဖဲန့ၣ်ဘျီန့ၣ်ဘျီ အဝဲသ့ၣ် အတၢ်ဖံးတၢ်ညၣ်ဃ့ထီၣ်လီၤဒီး နၤဝံထီၣ်ယၤဝံထီၣ်လီၤဒီး ဟဲက့ၤလီၤလံနီၤ. ဟဲက့ၤလၢကျဲန့ၣ် ဟဲက့ၤလၢကျဲ ဟဲက့ၤတဲတကိးယၤတၢ်မနုၤမနုၤတၢ်လဲၤခီဖျိနီၤ. ဟဲက့ၤတဲတဲ ဟဲက့ၤတဲတကိး ဟဲက့ၤမံလၢကျဲတနၤနီၤ. ပှၤမ့ၢ်သးဖံးဒိၣ်တဝီပူၤဒုး ဆိကမိၣ်ဒီးထံၣ်လိာ်သးသးဖုတသ့လၢၤဘၣ် တကၠိညါအံၤ တၢ်လဲၤဒ်လီၤမၢ်ပသီၣ်တလါဘျဲၣ်န့ၣ်နီၤ. တၢ်တလါဘျဲၣ်လီၤဒုး လဲၤဃုအီၣ်ဃးတၢ်ဒီးတလါဘျဲၣ်လီၤဒီး ပှၤကဆိကမိၣ်ဒီး ကၠီမုၢ်ဒုးယၤတနီၤ. ဖဲဖဲန့ၣ်ဘျီ အဝဲသ့ၣ်ဟဲက့ၤလၢကျဲ ဟဲက့ၤဖီအီၣ်တ့ၤအီၣ် ဟဲက့ၤလီၤတဲနံၤကီၢ်ကါနီၤ. အိၣ်လၢမုၢ်ဟါက့ၤတုၤလၢတဝီပူၤန့ၣ် လၢမုၢ်ဟါလီၤန့ၣ် ဟဲက့ၤတုၤလၢမုၢ် ဟဲက့ၤတုၤလၢမုၢ်ဟါလီၤဘျီ ဟဲက့ၤန့ၣ်မုၢ်လီၤမုၢ်ခံးလီၤလံလီၤဒီး ဟဲက့ၤကွၢ်ဖဲဖဲဟံၣ်န့ၣ် မ့ၣ်အူကပီၤဒ်န့ၣ် မ့ၣ်အူကပီၤဒီးလီၤဒီး ဟဲက့ၤလီၤဒီး အဝဲဟဲက့ၤက့ၤလီၤ လၢသးဖံန့ၣ်တပာ်သူၣ်ပာ်သးဘၣ် ဟဲက့ၤလီၤသးဖုန့ၣ် ပာ်လီၤဝဲဒၣ်တၢ်ညၣ်တၢ်ဃးန့ၣ် သီၣ်မးဘျီကလီၤလီၤဒီး သးဖံအိၣ်လၢဒၢးကိးပူၤန့ၣ် ဖုးမးသးအိၣ်အါမလ့ တဲဝဲမတဂၤလ့ တဲဝဲဒၣ်. ဖဲန့ၣ်ဘျီဒီး သးဖံဂဲၤဆၢထၢၣ်ကွၢ်ဖုးထံၣ်မ့ၢ်ဝဲလၢဘၣ်လၢသးဖုအီၤဒီး တဲဝဲဒၣ်အုပြုကလး တဲဝဲဒၣ် ဆိကမိၣ်သး လၢနတဟဲက့ၤလၢၤဘၣ် တဲဝဲဒၣ်. ဒီးနဟးတဲကြီလီၤ တဲဝဲဒၣ် တဟဲက့ၤလီၤဘၣ် တဲလီၤ. ပလဲၤဃုအီၣ်ဃးအီၤဒီး တၢ်လဲၤဃုအီၣ်ဃးအီၤတဘျီညါမ့ၢ်လီၤမၢ်ယ့ဂၤလီၤ သးဖံန့ၣ်တဲ ဒီးပလီၤမၢ်ယ့လီၤယလီၤ တဲဝဲဒၣ်. ပလဲၤဒၣ်အိၣ်တသီခံသီဒီးအိၣ်တနွံဘျဲၣ်ဘျဲၣ် ခံနွံဒီး တဲဝဲဒၣ်. ဖဲန့ၣ်ဒီး ဘှံးနတၢ်တနွံဘျဲၣ်ဘျဲၣ်ခံနွံတကးဘၣ်. နဟဲက့ၤအိၣ်နတၢ်လီၤမၢ်ဒီလါဘျဲၣ်ညါ တလါဘျဲၣ် ဘိၣ်ကိးပှဲၤထီၣ်ခံလါဟီန့ၣ် တနီၣ်သူၣ်နီၣ်သးအီၤ သးဖံန့ၣ်တဲ ဒီးဒီလါဘျဲၣ်ယၤလၢနၤ တဲဝဲဒၣ်. တဲဝဲဒၣ်ဒီလါဘျဲၣ်ဝဲ နဟးကးကွၢ်ပှၤညီကိးဂၤဒဲးန့ၣ်. ပှၢ်ဖဲန့ၣ် အဝဲတဲသးဖုယါန့ၣ်လီၤ သးဖုန့ၣ်လီၤထၢမံထၢမၢ်ယၤဖဲန့ၣ်. ဖဲန့ၣ်လီၤထၢမံထၢမၢ်လီၤဒီး သးဖုန့ၣ်တတဲအါတၢ်ဘၣ်. တၢ်လၢသးဖုန့ၣ်တဲအါတၢ်တမုာ်ဘၣ်မးနီၤ မ့ၢ်တဲအါန့ၣ်တဂ့ၤတၢ်ဘၣ်ယၤန့ၣ်. သးဖံတဲလဲၤလိာ်ဖံဒ့ သးမၤလၢ သ့ၣ်ညါဘၣ်တဲနၤလၢခဲဂီၤကီၢ်လီၤ တဲဝဲဒၣ် တဲပျးနၤလၢလီၢ်ခံလီၤ သးဖုမၤယၤန့ၣ်လီၤ. သးဖုတဲကမၤသးကဲသိးလီၤဘှံးသးဘျီဒီး သးဖုန့ၣ်က့ၤသ့စုသ့ခီၣ်ဝံၤဘျီဒီး ပဝဲတဲလီၤဘဲအီၣ်မ့ၤလံနၤ. ဖဲန့ၣ်ဘၣ်လၢသးဖံန့ၣ်မၤအီၣ်ဘၣ်တၢ်တိၢ်တၢ်မရဲၣ် ဒီးအဝဲတၢ်ဒိးချီဒီးအိၣ်ဒီးက့နီၤဖဲန့ၣ်. ဖဲန့ၣ်ဘျီဒီး သးဖံန့ၣ်တၢ်မၤဘၣ် တဲဝဲဒၣ် သးဖုတအိၣ်လၢၤဘၣ်ယၤန့ၣ်ဒီး ဘၣ်ဟးအီၣ်ကြၢးအီၣ်ကြၢးက့ၤတၢ်ယၤန့ၣ်နီၤ. ဖဲန့ၣ်ဘျီဒီး သးဖုကွၢ်လီၤဒီးအီၣ်ဘဲခဲလၢာ်လီၤ. ဖဲန့ၣ်သးဖုအီၣ်မ့ၤဝံၤဘျီဒီး အဝဲ တ့တပှဲၤကိာ်ပူၤမၤကဆှီသးဝံၤဘျီဒီး ပှၤက့ၤနုာ်လီၤလီၢ်မံခိၣ် အီထံလီၤဒီးနုာ်ဝံၤလီၤဒီးနုာ်လီၢ်မံခိၣ်သဲလၢၤဘၣ်ဖဲန့ၣ်. တီၤလီၤစုလၢလီၢ်မံခိၣ်လီၤဒီးမံမးသးနီၤ မံလီၤန့ၣ် မံ မံလီၤလၢမုၢ်နၤခီန့ၣ် သးဖုန့ၣ်မံမီၢ်န့ၣ် သးဖုတဲပျးက့ၤဝဲန့ၣ်. ပှၤသးမံမီၢ်တထံၣ်ဃီန့ၣ် တၢ်ဒူဖိတဝီဖိတကျါန့ၣ် ဟဲလီၤလၢသးအိၣ်လီၤ တဲဝဲဒၣ်. ထံၣ်ကၠိသးန့ၣ် တဲဝဲဒၣ် တဲဝဲဒၣ်အဝဲ ဒီပုၢ်ဝဲၢ်ဧၢ တဲဝဲဒၣ် တကိးဧၢ တဲဝဲဒၣ်အဝဲ ပသးသယုၢ်ဘၣ်နၤက့နီၤ နသုဟဲမၤ စၢၤပခုးပသံၣ်သ့ၣ်မတၤဒုး တၢ်ဘျုးဒိၣ်မးလီၤနီၤ. ဖဲန့ၣ်တဝီဖိသ့ၣ်တဖၣ်န့ၣ် ဘဲၣ်ဘဲကၠိအဝဲသ့ၣ်ဒီး ကၠိဖိလီၤမၢ်လၢကၠီ ကဲသိးကလံၤအူအီၣ်လီၤဒီးလီၤမၢ်တဲဝဲဒၣ်. သးဝဲဃီလၢလီၤဂာ်ဝဲဒီး သးအိၣ်ဝဲဒၣ်တၢ်လီၢ်တတီၤ ဖဲလဲၣ် မၤသးဒ်လဲၣ် သးတနီၣ်သူၣ်နီၣ်သးလၢၤဘၣ်လီၤဒီး တဲဝဲဒၣ် သးနီၣ်က့ၤသးလၢခိလီၤဒီး ဖဲန့ၣ်သးဖုန့ၣ်ဂဲၤဆၢထၢၣ် လၢမုၢ်နၤခီမုၢ်ဝါဝါတဝါဝါန့ၣ် သးဖုန့ၣ်ဂဲၤဆၢထၢၣ်အီမီကျိဃဲဃဲဃဲဖဲန့ၣ် တၢ်ယၢ်ထံကျီထံနိဒီး ပှၤကၠီၣ်ထံသး ဖဲန့ၣ်လီၤလၢလီၢ်ခံန့ၣ်မး အဝဲတဲပၠးက့ၤသးဖံမးယန့ၣ်မးနီၤ အဝဲတဲပၠးက့ၤသးဖံ အဝဲတဲပၠးက့ၤသးဖံလီၤဒီး သးဖံတဲဝဲမ့ၢ်ယန့ၣ်ဧါ လံဃီဒီးပမၤဘူၣ်မၤဘါထီၣ်သုဝံၤလၢာ်လံဒီးတဲဝဲဒၣ် ပမၤဒဲးသီဘူၣ်ဒဲးသီခါမဒု မူးမူးနီၢ်နီၢ်တဲဝဲဒၣ် သုဟဲက့ၤပၢၢ်ထီၣ်ဖုယဲယဲအံၤ ဘၣ်လဲၤလၢကၠီလၢဖၠၣ်ဘၣ်မၢသဝီသးပှၢ်ဒိထီၣ်ကျိးမး တဲဝဲဒၣ် သုကဘၣ်တဲဘၣ်က့ၤပှၤဒူဖိတဝီဖိသ့ၣ် မ့ၢ်ပှၤဒူဖိတဝီဖိသ့ၣ်ဒီး ကဆိကမိၣ်ကြီသုလၢတၢ်တမံၤမံၤဒီးယန့ၣ်မး မ့ၢ်ယန့ၣ်ကန့ၣ် ဖဲန့ၣ်လီၤဒီး သးဖုန့ၣ်လဲၤဃ့ဝဲအခွဲးဒီး အဝဲ သဝီသးပှၢ်န့ၣ်နီၤ ဖဲန့ၣ်ထံၣ်သးသဝီသးပှၢ်လီၤဒီး ဖဲန့ၣ် သဝီသးပှၢ်န့ၣ်တဲအီၤ ဒ်နလိၣ်ဘၣ်အသိးဒီးလိၣ်ဝဲလဲၣ်နီၤ ပကဒိထီၣ်ကျိးလီၤ ပကကိးဖှိၣ်ဒူဖိတဝီဖိဒီး ပက အဝဲပျဲနၤတၢ်ခွဲးတၢ်ယာ် နကတဲဘၣ်အဝဲသ့ၣ်ယၤနီၤ မ့ၢ်ယန့ၣ်ဒီးကန့ၣ် ဖဲန့ၣ်လီၤဒီး လၢအဆၢကတီၢ်ဘၣ်လီၤဒီး သဝီသးပှၢ်န့ၣ်ဒိထီၣ်ကျိးနီၤ သဝီသးပှၢ်ဒိထီၣ်ကျိးလီၤ ကိးဖှိၣ်ဝဲဒၣ်ဒူဖိတဝီဖိသ့ၣ်လီၤဒီး ဖဲန့ၣ်လီၤဒီး သဝီသးပှၢ်တဲဝဲလၢ ယဒိထီၣ်ကျိးဒီးဟါညါအံၤဒုး တၢ်ဂ့ၢ်ဒုး အလီၤတိၢ်လီၤဆီလၢယဂီၢ်ဒုးတအိၣ်ဘၣ် ဘၣ်ဆၣ်သနာ်က့လၢယဂီၢ်ဒုးလီၤလီၤဆီဆီ ယန့ၢ်ဘၣ်တၢ်အသီတခါက့ ဘၣ်ဆၣ်သနာ်က့ဒီး တမ့ၢ်လၢယကတဲသုဘၣ် ဘၣ်ဆၣ်သနာ်က့ဒီး ပှၤကတဲသုဒုးလၢအကစၢ်ဃီနီၤ ဖဲန့ၣ်ဘျီဒီး အဝဲသဝီသးပှၢ်န့ၣ်ဟ့ၣ်လီၤက့ၤတၢ်ခွဲးတၢ်ယာ်လၢသးဖုအအိၣ်န့ၣ် သးဖုန့ၣ် တဲဘၣ်က့ၤဒူဖိတဝီဖိသ့ၣ်မတၤန့ၣ်နီၤ သ့ၣ်ညါနီၤ ယဘၣ်ယိၣ်လၢသုကဆိကမိၣ်ကြီယၤလၢတၢ်တမံၤမံၤဒီးမးန့ၣ်မး အဃိန့ၣ် သုကဆိကမိၣ်ယၤလၢတၢ်တဂ့ၤတဝါဘၣ်တမံၤမံၤဃီ တၢ်သံကတၢၢ်ထီၣ်ဃီဃီလီၤန့ၣ် ဘၣ်ယိၣ်ဒီးမး တဲဝဲဒၣ်ခိၣ်ဃိန့ၣ်ဒီး ယအဲၣ်ဒိးတဲပၠးက့ၤသုန့ၣ် ပဝဲပလဲၤတၢ်တဘျီညါအံၤဒုး ပလီၤမၢ်ဒုးလီၤမၢ်ဝဲဒီ ဖးယံာ်ညါနီၤ ဘၣ်ဆၣ်သနာ်က့လၢပဂီၢ်န့ၣ်ဒုး အိၣ်ဒၣ်ဝဲဒၣ် အဝဲတခီလါလီၤမးလီၤဂာ်ပၢ်ယၤ ပမၤစၢၤဝဲညီအိၣ်ခံနွံလီၤဒီး ဖဲန့ၣ်ဒီး ပှၤဘုပှၤဟုသ့ၣ်မတၤဃ့ထီမတၤဒုးဘျီဒီး ပှၢ်ထီၣ်ဘီထီၣ်လီၤ ပကိးစၢၤပှၤညီမ့ၢ်ဂ့ၤဒီး ပလဲၤဒၣ်ဘၣ်လၢပှၤတၢ်လီၢ်ပှၤတၢ်ကျဲသ့ၣ်နီၤ ဒီးခိၣ်ဃိန့ၣ် ပလဲၤခိၣ်တိဒုးကဲဝဲဒၣ်ပှၢ်လီၤမး တဲဝဲဒၣ် ဘၣ်ဆၣ်သနာ်က့ဒီးလၢအဝဲဝၢ်ဘးခီန့ၣ်ဒီး အဝဲကဲဝဲလၢသဝီ ဒီဖျၢၣ်ညါနီၤ ဒီးကဲဝဲသဝီဒီတဖျၢၣ်ညါ တၢ်ဒုးထံၣ်က့ၤပှၤလၢပျုၤပူၤတပၤန့ၣ်မး မ့မ့ၢ်လၢပအိၣ်လၢန့ၣ်ဒုး ပဆိကမိၣ်သးဘၣ်ဝဲဒၣ်ဖဲခံနွံတလါန့ၣ်လီၤမး နသုအိၣ်လၢဘၣ်ဝဲညါ တလါဘျဲၣ်ညါနီၤ ခိၣ်ဃိန့ၣ်ဒီး ပတသ့ၣ်ညါက့ဘၣ် ပျုၤဒီးခိတၢ်ကွၢ်လီၤသးဒ်လဲၣ် အခိၣ်ဃိန့ၣ်ဃီဒီး သးဖုဒီးတဲပၠးက့ၤယါန့ၣ်လီၤလၢလီၢ်ခံလီၤဒီး အဝဲသးမိၢ်န့ၣ် တဲပၠးက့ၤသးဘၣ် ပဘၣ်ဖဲသ့ၣ်နီၣ်ဘၣ်ဝဲတနီၤတမံၤန့ၣ်မးန့ၣ်မးနီၤ အခိၣ်ဃိန့ၣ်ဃီဒီး တၢ်လၢညါခါဒုး ဘၣ်မ့ၢ်ဝဲတၢ်မ့ၢ်တၢ်တီအခံဒီး တဘျီတခီၣ်န့ၣ်ဒုး ပှၤလၢအလဲၤဃုအီၣ်တၢ်လီၤမၢ်ယါန့ၣ်အိၣ်ယံၤနီၤ မ့မ့ၢ်လၢယတကိးတဂၤတဲဝဲယါန့ၣ်က့လီၤ အတံၤန့ၣ်လဲၤဃုအီၣ်တၢ်ဒိးတၢ်လၢ်မး ဒီးအဖံဒီးအမုၢ်ဂၤန့ၣ် လဲၤဃုအီၣ်ဝဲတၢ်ဒိးတၢ်လၢ်န့ၣ် လဲၤဃုအီၣ်ဝဲတၢ်ဒိးတၢ်လၢ်သံၣ်ပူၤပှၢ်ပူၤဒီး အဝဲလဲၤဒ်အဝဲလဲၤညီနုၢ်ဝဲအသိးဒီး တၢ်တကဲအီၣ်သးယါန့ၣ်နီတဘျီလီၤခီခီ လၢအဝဲလဲၤတဘျီန့ၣ် အဝဲလဲၤလၢန့ၣ် တၢ်အိၣ်အသၢသီလီၤ လၢဃီန့ၣ်ဒီနွံညါနီၤ အဝဲယါဒုး လၢခိတပၤလီၤမၢ်ဒီနွံညါ ဒီးဖဲန့ၣ် အဖိအလံၤသ့ၣ်ဃုအီၤလဲၤလူၤဃုအီၤတဘၣ် လၢတပာ်သူၣ်ပာ်သးမကၠီမကၠးဟဲက့ၤပၢထီၣ်ဖုထံၣ် အံၤအံၤ ပှၤလီၤကမၢကမၣ်ညါနီၤ ဟဲက့ၤတဲပၠးက့ၤထံၣ်နီၤ အခိၣ်ဃိန့ၣ် အဝဲယအဲၣ်ဒိးတဲလၢ ပှၤတဲတဘၣ်က့ဘၣ်နီၤ တၢ်ကကန့ၣ်ဒုး ကအိၣ်ရီကဲတဲဘၣ်ဘၣ် ဘၣ်ဆၣ်သနာ်က့မ့မ့ၢ်လၢ အဝဲယမိၢ်သ့ၣ် ဒီးယပၢ်သ့ၣ်အတကိးန့ၣ် လၢညါပအိၣ်ဒဲကီးန့ၣ် ပှၤအိၣ်ဝဲတဂၤနီၤ ပှၤအိၣ်ဝဲတဂၤန့ၣ် အဝဲန့ၣ် ပှၤအီသံးဖိ အီသံးဆူၣ်ယနီၤ အဝဲအီသံးဆူၣ်န့ၣ် အဝဲအိၣ်တၢ်န့ၣ် ဘၣ်လၢကဟီကျါနီၤ အိၣ်တၢ်လၢကဟီန့ၣ် အဆူၣ်တလဲလီၤ ဝဲ ကပျၢ်ယၤတဖျိဘၣ် နမ့ၢ်တကျီမၤတဃဲၤဘၣ် ဖဲန့ၣ် အဝဲအီသံးမူၤလီၤဒီး အဝဲမံကမၣ်တၢ်န့ၣ် အဝဲမံကမၣ်တၢ်လီၤ ကဲသိးတၢ်ဟဲကိးန့ၣ် တၢ်ဟဲကိးဘျီ အဝဲလဲၤဃီၤဝဲဖဲကဟီဆူၣ်တၢ်န့ၣ် ဒီးဖဲန့ၣ်အဖိထံၣ်အီၤဒီး အဖိတဲအီၤ ပၢ်န့ၣ်ကလဲၤဒီးဖဲလဲၣ်နၤ တဲဝဲပှၤကိးယၤတဂၤ ယကလဲၤဖဲခီယၤဖဲအံၤ ဘျီဒီး ဒီးအဝဲဝီၢ်လီၤဖဲကဟီလီၤန့ၣ် အဖိတဲအီၤ ပၢ်န့ၣ်တမၤခီၣ်ဖံးခီၣ်ဖျီၣ်န့ၣ် မၤပတၢၢ်ပနဲမတၤဒီး ခီၣ်ကဘၣ်ဆဲး တဘၣ်နီတမံၤဘၣ်ဒီး လၢအဂီၢ်န့ၣ်လဲၤဝဲဒၣ်န့ၣ် လီၤဂာ်ကဲသိးကျဲပျီပျီလီၤမးနီၤ ဘၣ်ဆၣ်သနာ်က့ဃီဒီး ပှၤကွၢ်လၢတၢ်ချၢဘၣ်ဒီး ကဲဝဲတၢ်ဆူၣ်တၢ်မဲလဲၣ်လဲၣ်လီၤမးနီၤ အဝဲလဲၤ အဝဲလီၤမၢ်ဝဲဖဲန့ၣ် ကအိၣ်နီၤ 4 နၣ်ရံၣ် 5 နၣ်ရံၣ်ယဲနီၤ ကၠိဘျီဟဲက့ၤပၢၢ်ထီၣ်ဘျီဒီး အဝဲ ဟဲက့ၤမံနီၤဒီး ပူၤလုကူနီၤ ဒီးမံနီၤပူၤလုကူလီၤဒီး အဖိကွၢ်က့ၤဒီး တပၢ်တဂၤဒီး တဘၣ်ဆူးဘၣ်ဆဲးနီတမံၤဘၣ်ဒီး ကွၢ်လၢမုၢ်ဝါထီၣ်လီၤဒီး တၢ်ဆူၣ်တၢ် အကဲသိးကဟီဆူၣ်သ့ၣ်ဘၣ်ဆဲးအီၤတအိၣ်နီဘိဘိက့ဘၣ်ယါန့ၣ်နီၤ ပှၤတဖျၢၣ်န့ၣ် အဖိလီၤကမၢကမၣ်ယ့ၤနီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်တဘျီတခီၣ်န့ၣ်ဒီး အဝဲတၢ်လၢပျၢၤဒီးခိန့ၣ် မ့ၢ်တဒုးထံၣ်လိာ်သးဘၣ်န့ၣ် ပထံၣ်တသ့ဘၣ်. ယဆိကမိၣ်ဒီးလီၤ ယဲလၢယတၢ်ထံၣ်န့ၣ်မ့ၢ်နီၤ, တၢ်လၢပှၤပျၢၤဖိန့ၣ် ကထံၣ်ပှၤမ့ၢ်နီၤ, မ့ၢ်ပဝဲဒီးပထံၣ်တသ့ဘၣ်မ့ၢ်နီၤ. အဃိတၢ်လၢပျၢၤန့ၣ် ကဲဝဲနီၢ်သးတကပၤမ့ၢ်. အခိၣ်ဃိန့ၣ် ပဝဲန့ၣ် ပထံၣ်သးတသ့ဘၣ်, သးန့ၣ်ထံၣ်ပှၤသ့မ့ၢ်ယဲန့ၣ်မ့ၢ်နီၤ. အခိၣ်ဃိန့ၣ် မ့ၢ်ဝဲဒၣ်ယတၢ်ဆိကမိၣ်မှံတခါစ့ၢ်ကီးလီၤ လီၢ်ခံကတၢၢ်အံၤန့ၣ်နီၤ. အဃိဒ်လဲၣ်လီၢ်ဂီၤန့ၣ် အဝဲအံၤဒုးမ့ၢ်ဝဲဒၣ် အဝဲ ပဖါတံၢ်ပြံကဒံ အဝဲအဖုဖးကၠီလီၤအဂ့ၢ်န့ၣ်လီၤ. အတၢ်လဲၤခီဖျိဒီး အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ ဒီပုၢ်ဒီဝဲၢ်သ့ၣ်, တၢ်လၢယတဲသ့ၣ်တဖၣ်ဒီး တမ့ၢ်ယကးကိးဟးတဲကျီဘၣ်နီၤ, မ့ၢ်ဝဲဒၣ်ပှၤတဲပၠးက့ၤယၤ ဒီးယတဲပၠးက့ၤသုဖဲတၢ် ယသ့ၣ်နီၣ်တမံၤဖဲဒ်အဝဲသ့ၣ်သ့ၣ်နီၣ်တနီၤအသိးန့ၣ်စ့ၢ်ကီးလီၤ. မ်ကစၢ်ဟးဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးတက့ၢ်နီၤ. မ်ယွၤက့ၤထီၣ်ကွၢ်လီၤသုလၢသုတၢ်အိၣ်မူအပူၤ ကလဲၤတၢ်ဒီးသု ဒီးကဆိၣ်ဂ့ၤသုတၢ်ဖံး သုတၢ်သုစုအတၢ်ဖံးအီၣ်မၤအီၣ် ဒီးသုဟံၣ်ဖိဃီဖိကိးဒံနီၢ်ဂၤန့ၣ်တက့ၢ်. တၢ်ဘျုးနီၤ.